တၢ်ဘျုးဒိၣ်မးလီၤ. တနံၤညါအံၤ ကတီၢ်ဒီးနၣ်ရံၣ်ဝဲအံၤ ယတၢ်အိၣ်တဲဖျါထီၣ်ဝဲဒၣ်ပဘၣ်ဃးလၢ ဟီၣ်ခိၣ်ဒီဖျၢၣ်ကညီခရံာ်ဖိ တၢ်ထုကဖၣ်တၢ်ရ့လိာ်မုာ်လိာ်ကရၢ ကရူၢ် 19 ကရူၢ် လီၤဆီဒၣ်တၢ် ကရူၢ်ကျါတကရူၢ်လၢအမ့ၢ်မုၢ်စ့ခိၣ်ကရူၢ်, တနံၤတဘျီအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ လၢပတၢ်သူၣ်ထီၣ်ဝဲဒၣ်တၢ်ထုကဖၣ်ဒၢး လၢမုၢ်စ့ခိၣ်တၢ်လီၢ်န့ၣ်လီၤ. အဝဲဒၣ်လၢချၢၣ်ထူကီၢ်ရ့ၣ် သုးက့ 3 သုးရ့ၣ် 7 ဆီၣ်တံၢ်ကီၢ်ဆၣ်တၢ်ပၢပူၤန့ၣ်လီၤ. အဃိသတးဒီး အဲၣ်ဒိးတဲပၠး ဘၣ်ဃးဒီးအဝဲဒၣ် ပတၢ်ထုကဖၣ်ဒၢးကစၢၢ်တဖျၢၣ် အဂ့ၢ်ဖုၣ်ကိာ်ဖိ, ဒီးပထံၣ်ဘၣ်လၢ ကစၢၢ်လၢတၢ်လီၢ်ဝဲန့ၣ်န့ၣ် ကစၢၢ်ခဲလၢာ်အကျါန့ၣ်န့ၣ် ကစၢၢ်တဖျၢၣ်န့ၣ် မ့ၢ်ကစၢၢ်လၢအဖုၣ်ကတၢၢ်လီၤ. ကစၢၢ်လၢအဂၤန့ၣ် အတၢ်ထီနၢၤန့ၢ်အီၤလီၤ. ဘၣ်ဆၣ်ကစၢၢ်တဖျၢၣ်န့ၣ်န့ၣ် အဝဲအိၣ်ဒီးအတၢ်စံၣ်စိၤတဲစိၤတမံၤလၢအမ့ၢ် တၢ်လၢပျၢၤလၢပသးပှၢ်အစိၤလၢပျၢၤလံၤလံၤလီၤ. ကစၢၢ်ဝဲန့ၣ်န့ၣ် အါတက့ၢ် ပှၤကိးအီၤလၢကစၢၢ်စီဆှံလီၤ. ဘၣ်မနုၤအဃိလဲၣ်, ပသးပှၢ်လၢပျၢၤ အါတက့ၢ်လၢ ပတဲယၤလဲၣ်, မိၢ်ပၢ်ဖံဖုလၢ အိၣ်ဒီးတၢ်အီၣ်ဃ့အီၣ်ဘှးသ့ၣ်တဖၣ်, ဒီးအဝဲသ့ၣ်န့ၣ်န့ၣ် ကိးဝဲဒၣ်ကစၢၢ်တဖျၢၣ်အံၤလၢ ကစၢၢ်မုၢ်စ့ခိၣ်န့ၣ်လၢ ကစၢၢ်စီဆှံလီၤ. ဘၣ်မနုၤအဃိလဲၣ် ပထံၣ်ဘၣ်လၢ တဲလုၢ်တဲာ် တၢ်ဒုးတၢ်ယၤ သုးပဒိၣ်မီၤစိရိၤဟဲထီၣ် ဒီးဆီၣ်တံၢ်မၤနၢၤ တၢ်အဆၢကတီၢ်ဖဲန့ၣ်အခါန့ၣ်န့ၣ် ပသ့ၣ်ညါဘၣ်လၢကစၢၢ်ဝဲန့ၣ်န့ၣ် ပှၤအါဒံအါဂၤတဲစ့ၢ်ကီးလၢ အိၣ်ဒီးအစိကမီၤ, ဒီးပသ့ၣ်ညါဘၣ်လၢ သုးဖိတဝီဖိမ့ၢ်ဂ့ၤ, သုးဖိသံၣ်ဖိမ့ၢ်ဂ့ၤန့ၣ်န့ၣ် တၢ်လီၤဆီမၤအသးဒီးအဝဲသ့ၣ်တဖၣ် အိၣ်ဝဲဒၣ်တဘျုးမံၤ, ဒီးယကတဲဝဲဒၣ် တမံၤဖိခံမံၤဖိန့ၣ်လီၤ. တၢ်တၢတမံၤအံၤဒုန့ၣ် လၢပှၤသးပှၢ်အစိၤဒီးပၢၢ်လၢ စိၤ လၢပဆၢကတီၢ်န့ၣ်န့ၣ် ပသ့ၣ်ညါဘၣ်လၢပှၤသးပှၢ်အစိၤ လၢပမိၢ်ပပၢ်အစိၤလီၤ. ဖဲန့ၣ်အခါန့ၣ်န့ၣ် ကစၢၢ်ဝဲန့ၣ်န့ၣ် ပှၤမုၣ်ကနီၤဖိသၣ်ခွါဒီတၢ်အဲၣ်တီဒၣ်လဲာ်န့ၣ် မ့ၢ်တကဆှီန့ၣ်လဲၤထီၣ်တနံၤဘၣ်. ဒီးပသ့ၣ်ညါဘၣ်လၢ ပှၤမ့ၢ်လဲၤထီၣ်န့ၣ်န့ၣ် အဝဲ ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢတၢ်ဆူးတၢ်ဆါ တၢ်ဘၣ်ထံးဘၣ်ဒိအိၣ်ဝဲ, ဒီးဖဲန့ၣ်ကၠိဒီးပတဲလၢ ပှၤသူၣ်က့သးပှၢ်ဟီဒုန့ၣ် အဝဲသ့ၣ်လၢတၢ်စူၢ်တၢ်နာ်ဒၣ်ဝဲဒီး တဲဝဲဒၣ်လၢကစၢၢ်ဝဲန့ၣ်န့ၣ် မၤနၢ်ကၠိတနံၤဘၣ် လဲၤနၢ်ကၠိတနံၤဘၣ်. ဘၣ်ဆၣ်နာ်က့တမံၤကိးဝဲလၢကစၢၢ်စီဆှံ ဒီးဒ်န့ၣ်အသိးန့ၣ်န့ၣ် သုးဖိသံၣ်ဖိမ့ၢ်ဂ့ၤ, မီၤစိရိၤအသုးဖိသံၣ်ဖိမ့ၢ်ဂ့ၤန့ၣ် အါတက့ၢ်လဲၤထီၣ်ဖဲန့ၣ်န့ၣ် ဘီၣ်သိၣ်အီၣ်အီၤ, ဘီၣ်သိၣ်ထုးအီၤန့ၣ်အိၣ်ဝဲ, မၤပျံၤမၤဖုးတၢ်အိၣ်ဝဲ, ဒီးကစၢၢ်တီတီဖဲပတ့ထီၣ်တၢ်ထုကဖၣ်ဒၢးလၢအမ့ၢ်ဝဲဒၣ် မုၢ်စ့ခိၣ်ကစၢၢ်တၢ်ထုကဖၣ်ဒၢး တၢ်ကၠိတကၠိန့ၣ် ပတၢ်ကိးလၢတယီၢ်ကၠိ ဒီးပသ့ၣ်ညါဘၣ်လၢကစၢၢ်ဝဲန့ၣ်န့ၣ် အဒီခိၣ်န့ၣ် ပှၤသးပှၢ်န့ၣ် မ့ၢ်ထံၣ်တၢ်လီၤဆီန့ၣ်န့ၣ် အဝဲကိးဒိကိးတဲာ် စံၣ်စိၤဃာ်က့ၤဝဲလၢအတၢ်ကိးသ့ၣ်တဖၣ်, ဒီးကစၢၢ်တၢ်ကၠိဝဲန့ၣ်န့ၣ် ကိးလၢတယီၢ်ကၠိန့ၣ်န့ၣ် အဝဲတယီၢ် အခီပညီလိၤလိၤလီၤ တယီၢ်န့ၣ်န့ၣ်အိၣ်ဝဲ, ဒီးတယီၢ်သ့ၣ်တဖၣ်န့ၣ် မ့ၢ်ဒၣ်တယီၢ်လၢပအီၣ်လၢမုၢ်ဆ့ၣ်မုၢ်ဂီၤ, ပှၤလၢလဲၤထီၣ်ဖဲန့ၣ်လၢညါယလဲၤဘၣ်စ့ၢ်ကီးန့ၣ်န့ၣ် တယီၢ်ဒိၣ်ဘၣ်ယခူၣ်အီၤတယီၢ်ဖဲန့ၣ်လီၤ. နအီၣ်န့ၣ်ဒ်သိးသိးလီၤ တလီၤဆီဘၣ် မ့ၢ်ဒၣ်တယီၢ်အနီၢ်ကီၢ်လီၤ. အဃိသတးဒီးပှၤသးပှၢ်ကိးဝဲဒၣ်လၢတယီၢ်ကၠိ, ဒီးတယၢ်ကၠိဝဲန့ၣ်န့ၣ် ပထံၣ်ဘၣ်လၢ ပှၤလၢအကူၣ်ထီၣ်တၢ်အၢတၢ်သီ လၢအမ့ၢ်သုးပဒိၣ်မီၤစိရိၤန့ၣ်န့ၣ် မ့ၢ်ကဘီယူၤဒၣ်လဲာ်တခီဝဲဘၣ်. မ့ၢ်ခီဝဲဒုး တၢ်ဂ့ၢ်ကီကဲထီၣ်လီၤ. ခီပတာ်ဝဲတနံၤဘၣ်. ဒီးတၢ်ကၠိအီၤဒုးန့ၣ် ပတဲအီၤန့ၣ် တၢ်ကၠိဒုးန့ၣ် မုၢ်ဆ့ၣ်ခိၣ်န့ၣ် အကၠိအိၣ်ဝဲဒၣ်တဘျုးကၠိညါ, အိၣ်ဝဲဒၣ်လၢနိကၠိ, ကိးဝဲတကၠိတကၠိတကၠိန့ၣ်, ဘၣ်ဆၣ်နာ်လီၤဆီဒၣ်တၢ်လၢ တယီကၠိလၢအမ့ၢ်ကဘီယူၤလီၤတဲာ် တယီကၠိတကၠိန့ၣ်န့ၣ် ကဘီယူၤတခီနီတဘျီဘၣ်. တတီၢ်အဒီခိၣ်န့ၣ် တခီနီတဘျီဘၣ်. ဒီးအကခီဝဲတဘျီ ဖဲ အဝဲဒၣ် 74 ဖဲန့ၣ်န့ၣ် ကဘီယူၤယဲၢ်ဘ့ၣ်န့ၣ်န့ၣ် ယူၤထီၣ်ဝဲတနံၣ်လၢၤဘၣ်ဒီး အဝဲဘျၢၣ်ဝဲဒၣ်ဒီးကစၢၢ်တဖျၢၣ်န့ၣ် အဖးဖီ, ဒီးကစၢၢ်တဖျၢၣ်န့ၣ် နမ့ၢ်ကွၢ်က့ၤန့ၣ်န့ၣ် အဖုၣ်နီၢ်နံၤကစၢၢ်အဂၤ, ဒီးပမ့ၢ်တဲလၢ တလံၤတပျၢ် ဒ်အံၤဒံးဘၣ်ဟီဒုန့ၣ် ကြၢးလၢကဘၣ်တဲာ်ဝဲဒၣ်လၢအဒီခိၣ် တတီၤ အလၢဘူးကစၢၢ်ခီၣ်ထံး ကစၢၢ်ဖးဖီ, ဒီးကစၢၢ်ဝဲန့ၣ်န့ၣ် နကွၢ်အီၤဒုန့ၣ် တသ့ထီဘၣ်, တထီထီၣ်နံၤကစၢၢ်အဂၤဘၣ်, ဖုၣ်နီၢ်နံၤကစၢၢ်အဂၤ, ဒီးအဂၤတမံၤအီၤဒုန့ၣ် ကစၢၢ်ဝဲအံၤန့ၣ်န့ၣ် ဘၣ်တၢ်စံၣ်စိၤဃာ်လၢမိၢ်ပၢ်ဖံဖုလၢပျၢၤအစိၤလီၤ. ပှၤတဲတၢ်လၢပျၢၤလၢအတဲဝဲဒၣ် ဂီၤဒီးမုၢ်ဃၣ်န့ၣ်န့ၣ် အဝဲန့ၣ်န့ၣ် တဲဘၣ်ထွဲဃုာ်ဒီး အဝဲကစၢၢ်မုၢ်ဆ့ၣ်ခိၣ်စ့ၢ်ကီးလီၤ. အဃိသတးန့ၣ်န့ၣ် ကစၢၢ်ဝဲန့ၣ်န့ၣ် ပာ်စ့ၢ်ကီးလၢကညီ တၢ်စံၣ်စိၤတဲစိၤလၢအမ့ၢ်ကညီဟီၣ်ခိၣ်ဂီၤအပူၤစ့ၢ်ကီး တၢ်လၢပှၤကညီဖဲတၢ်မၤ ဟါမၢ်ကွံာ်ဝဲဒၣ်လၢ တဘၣ်ဖ့လိမၤလိလၢတၢ်အဆၢကတီၢ်ဖဲန့ၣ် ပှၤသးပှၢ်န့ၣ်န့ၣ် အဝဲ ဒ်သိးကသ့ၣ်ညါက့ၤတၢ်လီၢ်တၢ်ကျဲ ဒ်သိးကသ့ၣ်ညါက့ၤတၢ်အိၣ်သးတတီၤဘၣ်တတီၤဒီး ပှၤဖိလံၤလဲၤကဖျိအဂီၢ်န့ၣ်န့ၣ် အဝဲဒုးအိၣ်ထီၣ်ဝဲဒၣ် ထးဟီၣ်ခိၣ်ဂီၤ ဒီးပလၢမုၢ်ဆါန့ၣ် ပတိၢ်တနံၤဘၣ်. ပတိၢ်မ့ၢ်နံၤန့ၣ်န့ၣ် တၢ်လီၢ်တၢ်ကျဲလၢ ပကညီကီၢ်ဒီတဘ့ၣ်အပူၤန့ၣ်န့ၣ် ပသ့ၣ်ညါတၢ်အိၣ်သးခဲလၢာ်လီၤ. ပကွၢ်လၢဟီၣ်ခိၣ်ဂီၤဝဲန့ၣ် ဒီးယတိၢ်န့ၢ်တၢ်တဖျၢၣ်လၢတဲဒၣ် မုၢ်ဆ့ၣ်မ့ၢ်ဒိးလီၤမၢ်ယီၤ, မၢ်ယီၤဒိးလီၤဝ့ၢ်ခိၣ်ဒီး, မ့ၢ်စဲဃဲး နမ့ၢ်လဲၤထီၣ်လၢမုၢ်ဆ့ၣ်ခိၣ်အဒီခိၣ်န့ၣ်န့ၣ် နကွၢ်ဃီၤဆူန့ၣ်န့ၣ် မၢ်ယီၤခိၣ်, ကစၢၢ်မၢ်ယီၤခိၣ်, ဒီးနလဲၤတုၤလၢကစၢၢ်မၢ်ယီၤခိၣ်အဒီခိၣ်န့ၣ် နကွၢ်လီၤန့ၣ်န့ၣ် ဖျါဝဲဒၣ်လၢ ဝ့ၢ်ထူအပူၤလီၤ. ဝ့ၢ်ပူၤလီၤ. ဒီးအဝဲန့ၣ်န့ၣ် လဲၤတကမၣ်ဘၣ်. နမ့ၢ်အဲၣ်ဒိးလဲၤန့ၣ်န့ၣ် နလဲၤလၢကစၢၢ်မုၢ်ဆ့ၣ်ခိၣ်, ဒီးနခီဃီၤဆူ အဝဲဒၣ် မၢ်ယီၤခိၣ်, ဒီးနကွၢ်လီၤဝ့ၢ်ဒီးနလီၤဒီးလၢဝ့ၢ်ပူၤလီၤ. အဝဲန့ၣ်န့ၣ် ပှၤသးပှၢ်တဲဝဲဒၣ်လၢထးဟီၣ်ခိၣ်ဂီၤ, အဃိဒၣ်အိၣ်ဒီးအတၢ်စံၣ်စိၤဒၣ်ဝဲ, ဒီးလၢဒ်န့ၣ်အသိးန့ၣ် ကစၢၢ်ဝဲန့ၣ် ဒီတဒၢတ့ၢ်ပပှၤကလုာ်လၢ သုးပဒိၣ်မီၤစိရိၤ ကူၣ်ထီၣ်ဖးလီၤတၢ်အၢ လၢကဟဲမၤဒၢး ကဟဲမၤသံ ကဟဲခးဝဲလၢကဘီယူၤ, ဒီးအဝဲဒၣ်န့ၣ်န့ၣ် ယူၤထီၣ်ဝဲဒၣ်န့ၣ်န့ၣ် လိၤလိၤဒီး တၢ်ကၠိတကၠိဃီလၢအမ့ၢ်ဝဲဒၣ်တယီၤကၠိအဃိသတးန့ၣ်န့ၣ် အဝဲလဲၤဝဲတတုၤလၢနီတဘ့ၣ်ဘၣ် လီၤတဲာ်ဝံၤဝဲခဲလၢာ်လီၤ. ဒီးဒ်န့ၣ်အသိးန့ၣ် ကစၢၢ်ဝဲန့ၣ်န့ၣ် အစိကမီၤအိၣ်တအိၣ် နမ့ၢ်အဲၣ်ဒိးသ့ၣ်ညါ နမၤကွၢ်နသ့ၣ်ညါ. ဘၣ်မနုၤလဲၣ်န့ၣ်န့ၣ် လၢအပူၤတ့ၢ်ကွံာ်န့ၣ် ဘီၣ်သိၣ်အီၣ်ပှၤ, ဒီးခဲအံၤန့ၣ် ဘီၣ်သိၣ်န့ၣ်န့ၣ် တနၢ်ဟူလၢအကိးလၢၤဘၣ်, နတနၢ်ဟူလၢ နတထံၣ်လၢအခီၣ်လီၢ်ဒၣ်လဲာ်ဘၣ်. ဘၣ်ဆၣ်သနာ်က့န့ၣ် ဖဲပတ့ထီၣ်တၢ်ထုကဖၣ်ဒၢးဝဲန့ၣ်န့ၣ် ဒီးပှၤဘုၣ်ဒီးဆၣ်ဖိကီၢ်ဖိလၢအမ့ၢ်ထီၣ်ထွံၣ်ဖိဆီဖိ ဖဲတနံၣ်ညါအံၤန့ၣ်န့ၣ် ဘီၣ်သိၣ်န့ၣ်န့ၣ် ဟဲပာ်ဖျါထီၣ်အသးဒီး အီၣ်ဝဲဒၣ်ထွံၣ်ထီ ဆီသ့ၣ်တဖၣ်, တကးဒံးဘၣ်န့ၣ်န့ၣ် ဟဲဟးလၢတၢ်ထုကဖၣ်အကရၢၢ်ပူၤန့ၣ်န့ၣ် ကွၢ်ထီၣ်တၢ်, ကွၢ်ထီၣ်ဝဲသရၣ်ဖိဒိၣ်ခွါသရၣ်တဂၤ သးကွၢ်လီၤန့ၣ်န့ၣ် အတၢ်တပျံၤတၢ်ဘၣ်, တၢ်ကွၢ်ထီၣ်ထီသးလီၤ. အတၢ်ဟးဒၣ်ဒ်သိး တၢ်တဘၣ်ဟူးဘၣ်ဃးအီၤလီၤဂာ်ဒ်ပှၤဘုၣ်ဒၢအသိးလီၤ. ကစၢၢ်ဝဲအံၤန့ၣ်န့ၣ် နမ့ၢ်အဲၣ်ဒိးသ့ၣ်ညါအစိကမီၤအိၣ်ဒံးဧါ, တအိၣ်ဧါန့ၣ်န့ၣ် နလဲၤမၤကမၣ်အတၢ်သိၣ်တၢ်သီတစဲးဖိန့ၣ်န့ၣ် အဝဲ တၢ်ပျးထီၣ်အသးတခါခါလီၤ. တအဲၣ်ဝဲဘၣ်. အဝဲဒၣ်န့ၣ်ကဘၣ်ကစၢၢ်စီဆှံဒီးကဘၣ်စီဆှံဝဲလီၤ. တုၤဒၣ်လဲာ်လၢပှၤသးပှၢ်စံၣ်စိၤဃာ်ဝဲဒၣ်လၢ တၢ်ကၠိခိၣ်ဝဲန့ၣ်န့ၣ် ပမ့ၢ်လဲၤထီၣ် ပအိၣ်ဒီးဟံၣ်ဖိဃီဖိ ပဒီမါဝၤဒၣ်လဲာ်န့ၣ်န့ၣ် ပလဲၤထီၣ်န့ၣ် ပကဘၣ်ပာ်လီၤသးဒ်ဒီပုၢ်ဝဲၢ်အသိးလီၤ. အဝဲန့ၣ်ပသးပှၢ်စံၣ်စိၤဒီးတဲဃာ်ဝဲဒၣ်န့ၣ်လီၤ. အဝဲန့ၣ်န့ၣ် ယတဲဖျါထီၣ်ဝဲဒၣ်အတၢ်စံၣ်စိၤတစဲးဖိ, ဒီးဒ်န့ၣ်အသိးန့ၣ်န့ၣ် ပဝဲလၢ ဟီၣ်ခိၣ်ဒီဖျၢၣ်ကညီခရံာ်ဖိတၢ်ထုကဖၣ်တၢ်ရ့လိာ်မုာ်လိာ်ကရၢလၢအမ့ၢ်ကရူၢ် 19 ကရူၢ်န့ၣ်န့ၣ် ပယနီၢ်ကစၢ်ဒၣ်ယဲ ဖဲ 2020 လါဒံၣ်စ့ဘၢၣ် 25 သီ 12 နၣ်ရံၣ် အဝဲဒၣ်န့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ယအိၣ်ဒီးယတၢ်ပညိၣ်တခါလၢ ယကတ့ထီၣ်ဝဲတၢ်ထုကဖၣ်အဒၢး, ဒီးယဆိကမိၣ်သးလၢယကတ့လၢဃိာ်ပှၤဟၢလၢယတဝီလၢန့ၣ်တဖၣ်, ဒီးလၢယတၢ်ဆိကမိၣ်ဒီးယဘါထုကဖၣ်ဒီးယဃ့တၢ်လၢကစၢ်ယွၤ, ဒီးဖဲန့ၣ်အဆၢကတီၢ်န့ၣ်န့ၣ် ဖဲ 2020 12 လါ 25 သီ 12 နၣ်ရံၣ်န့ၣ် အဝဲ ယတဲဘၣ်တၢ်ဒီးကရူၢ်ခိၣ်ခဲအံၤ လၢအမ့ၢ်ဝဲသရၣ်ကီၢ်စ့, ဒီးအဝဲန့ၣ်သရၣ်စိကစ့, ဒီးအဝဲသ့ၣ်ခံဂၤန့ၣ်န့ၣ် သးဆူၣ်ဒီးသူၣ်အိၣ်သးအိၣ်, ဒီး သးအိၣ်မၤယွၤအတၢ်မၤ, ဒီးအဝဲသ့ၣ်န့ၣ်အဲၣ်တၢ်ထုကဖၣ်, အဃိသတးဒီး အဝဲဆဲးကျိးဒီးယၤ သးအဲၣ်ဒိးသူၣ်ထီၣ်တၢ်ထုကဖၣ်အဒၢးတဖျၢၣ်လီၤ. ဒီးသးကသူၣ်ထီၣ်လၢသ့ၣ်ဖိဝၣ်ဖိကန့ၣ်လီၤ. အဃိသတးတၢ်တအိၣ်နီတမံၤဘၣ်. အဃိသတးန့ၣ် တမ့ၢ်အိၣ်ဖဲအကလီၢ် 10 ဒီး သးကတ့ထီၣ်အဝဲတၢ်ထုကဖၣ်အဒၢး, ဒီးဖဲန့ၣ်ဒီး ယဲန့ၣ် ယသးဒုးသ့ၣ်နီၣ်ထီၣ်ယၤလၢအီၤ, ယသးဆူၣ်လၢယကတ့ထီၣ်တၢ်ထုကဖၣ်ဒၢးဒီး ယမၤတသ့စ့ၢ်ကီးဘၣ် ယဲနာ်က့, ဒီးယဃ့လၢကစၢ်ယွၤလီၤ. ဒီးဖဲန့ၣ်ဒီးအဝဲယနၢ်ဟူလၢ ဒီပုၢ်ဝဲၢ်ခံဂၤတဲတၢ်ဒီးယၤဒီး အဝဲဒီး ယသ့ၣ်ညါက့ၤလၢကစၢၢ်ဖျၢၣ်အံၤအိၣ်ဒီးအစိကမီၤ ဒီးဒီတ့ၢ်လံပပှၤကလုာ်, ဒီးဒ်န့ၣ်အသိးန့ၣ်န့ၣ် ကစၢၢ်ဖျၢၣ်အံၤဘၣ်တၢ်ကိးအီၤလၢ တၢ်ကၠိတကၠိန့ၣ်ဘၣ်ကိးအီၤလၢတယီကၠိ ဒီးတၢ်အါတက့ၢ်တၢ်စံၣ်ဃဲၤအဂံၢ်လၢကစၢၢ်စီဆှံ, ဘၣ်မ့ၢ်လဲၤထီၣ်န့ၣ်န့ၣ် ပကဘၣ်မၤပသး ယိယိဖိ, စီစီဆှံ ပကဘၣ်ပာ်လီၤသးဒ်ဒီပုၢ်ဝဲၢ်တံၢ်နီၢ်အသိးလီၤ. အဃိသတးန့ၣ် ဖဲန့ၣ်ဒီး ယတဲတကိးက့ၤဒီးယတၢ်ထုကဖၣ်ကရၢခိၣ်နၢ်သ့ၣ်တဖၣ် လီၤဆီဒၣ်တၢ်ယတဲတကိးဒၣ်ဒီး ကရူၢ် 19 ကရူၢ်ပှၤပၢၤလီၢ်ဆ့ၣ်နီၤ ဖဲန့ၣ်အခါ 19 ကရူၢ် ခဲအံၤန့ၣ် အကရူၢ် 20, 19 ကရူၢ်ပှၤပၢၤလီၢ်ဆ့ၣ်နီၤလၢအမ့ၢ်ပတံမူခိၣ်ဆီ, ဒီးဖဲန့ၣ်န့ၣ် ယတဲတကိးဒၣ်ဒီးဝံၤဒီးအဝဲရၤလီၤဝဲဒၣ်လၢတၢ်ထုကဖၣ်ကရူၢ်သ့ၣ်တဖၣ်ဒီး တဘျီဃီဒီးပသူၣ်ထီၣ်ဘၣ်ဝဲဒၣ်ပတၢ်ထုကဖၣ်ဒီး ပသူၣ်ထီၣ်န့ၣ် ပသူၣ်ထီၣ်လၢသ့ၣ်, ဒီးဖဲပသူၣ်ထီၣ်လၢသ့ၣ်ဝံၤဒီးပပာ်စီဆှံဝံၤဒီးယက့ၤလီၤ, ယက့ၤလီၤဒီးယပလၢၢ်ကွၢ်တၢ်ဝဲတညီဘၣ် ကစၢၢ်ဒီခိၣ် သ့ၣ်န့ၣ်န့ၣ် တမ့ၢ်လၢအလီၤလၢဖိစိၤလံၤစိၤဘၣ်, ဒီးယဟဲက့ၤထီၣ်ဒီးယပာ်ဖျါထီၣ်ကဒီးတၢ်ဂ့ၢ်တၢ်ကျိၤတဘျီ, ဖဲန့ၣ်ဒီး ပတ့ထီၣ်က့ၤလၢဘံလါမံၤ တကးဒံးဘၣ် ပတ့ထီၣ်အါထီၣ်ဘၣ်က့ၤဒီး အဝဲဒၣ် ထိၣ်စုညါ ဒီးတမှံၤဒၢး ပိာ်မုၣ်ပိာ်ခွါမံလီၤ အဝဲန့ၣ်ပတ့ထီၣ်ဘၣ်က့ၤ, ဒီးတနံၣ်ညါအံၤဟီဒုန့ၣ် ဖဲ 2024 ဒီး 25, 24 လၢာ်ထီၣ်လၢ 25 တလါဘဲ 25 သီ, မုၢ်ဆ့ၣ်ခိၣ် တၢ်ထုကဖၣ်ဒၢး ပအိၣ်က့ၤဒီးပတၢ်စံးဘျုးစံးဖှိၣ် လၢတနံၣ်တဘျီ, ဒီးပမၤဘၣ်ဂ့ၤဂ့ၤ, အဃိသတးဒီး ပထံၣ်ဘၣ်လၢကစၢ်ယွၤအတၢ်ကတဲာ်ကတီၤ ဒီးပသးခုဒိၣ်မး ပထံၣ်ဘၣ်မိၢ်ပၢ်သရၣ်သမါခိၣ်နၢ်, တနံၣ်ညါအံၤန့ၣ်န့ၣ် ပှၤလၢအတဟဲနီတဘျီဘၣ်န့ၣ်န့ၣ် ပထံၣ်ဘၣ်က့ၤအမဲာ်သီနါသီအိၣ်ဝဲဒၣ် တဘျုးဖု, တကးဒံးဘၣ်လၢကီၢ် USA ပထံၣ်ဘၣ်ပသရၣ်လုၢ်ဒိၣ်ပှ့ၤဒိၣ် ဟ့ၣ်ခီဟ့ၣ်နီၤဝဲလၢကစၢ်ယွၤကလုၢ်ကထါ, အဝဲဒၣ်န့ၣ်န့ၣ် ကအိၣ်ဖျါထီၣ်ဝဲဒၣ်လၢတၢ်ဂီၤပူၤ, အဝဲဒၣ်န့ၣ် ယအဲၣ်ဒိးဒုးသ့ၣ်ညါ ပတၢ်တ့ထီၣ်စးထီၣ် ရဲၣ်ကျဲၤထီၣ် ပတၢ်ထုကဖၣ်ဒၢးန့ၣ် ဖဲ 2020 12 လါ 25 သီ, အဝဲန့ၣ် မုၢ်ထူၣ် 12 နၣ်ရံၣ် ပစးထီၣ်ကတိၤတၢ်ဖဲန့ၣ် တဆီဘၣ်တဆီဒီးတုၤဝဲဒၣ်လၢ တနံၣ်ညါ 2025 တလါဘဲ 25 သီ ပအိၣ်က့ၤဒီး တၢ်တ့ထီၣ်တၢ်ထုကဖၣ်ဒၢး, ပ ပှဲၤထီၣ်ကဒီးတနံၤအတၢ်စံးဘျုးစံးဖှိၣ်န့ၣ်လီၤ. ဒီးပကပျးဘၣ်ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢပမၤသကိးတၢ်လၢတၢ်ဂီၤတၢ်ဖီၣ်တလၢတပှဲၤဘၣ်. ယဃ့ဝံသးစူၤ တၢ်လီၢ်ဖဲန့ၣ်အီၤန့ၣ် ဖိလဲတနံၤဒီး တၢ်ကီတၢ်ခဲတမံၤလၢဆှၢတၢ်ဂီၤတၢ်ဖီၣ် ပယနီၢ်ကစၢ်ယက့ၤ ပဝဲကိးဂၤဒဲးပက့ၤတတုၤဘၣ်အဃိသတးဒီး ကရူၢ်လၢအအိၣ်ဟံးတ့ၢ်မူဒါဖဲန့ၣ်တကရူၢ်ဒီး အဝဲရဲၣ်ကျဲၤဝဲဒ်လၢအဂ့ၤကတၢၢ်စ့ၢ်ကီးလီၤ. ဒီးဒ်န့ၣ်အသိးန့ၣ် ပတၢ်သူၣ်ထီၣ်ပတၢ်ထုကဖၣ်ဒၢးလၢတၢ်လီၢ်မုၢ်စ့ခိၣ်န့ၣ်န့ၣ် တၢ်လိၣ်အိၣ်ဒံးဝဲအါမးလၢပကဘၣ်သူၣ်ထီၣ်ဘှီထီၣ်အီၤလီၤ. ဒီးခဲအံၤန့ၣ် လီၤစဲးန့ၣ်န့ၣ် ပတၢ်လိၣ်ဝဲဒၣ်လၢကျဲတဘိဒီးပစးထီၣ်လံ, ပစးထီၣ်တ့ၢ်လံ ပကဘှီလီၤ. ဒီးအဃိသတးန့ၣ်န့ၣ် တၢ်လၢပူၤလၢစ့တကိးဝဲဒီဒူၣ်ဒီထၢလီၤ. ဒ်လဲၣ်ဒ်လဲၣ်ကစၢ်ယွၤတၢ်မၤ ပနာ်လၢကစၢ်ယွၤဆိၣ်ဂ့ၤပှၤဒီး ကစၢ်ယွၤကသုးကျဲၤတၢ်လၢအကတီၢ်ဒီးအကတီၢ်ဒၣ်ဝဲလီၤ. ခဲအံၤ ယကပာ်လီၤက့ၤတၢ်ဂီၤလၢတၢ်စံးဘျုးစံးဖှိၣ်လၢမုၢ်စ့ခိၣ်အတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. မ်တၢ်ဘျုးဒိၣ်မး. ပမုၢ်နံၤပဆၢဖိကတီၢ်ခဲလၢာ် ပလဲၤခီဖျိတၢ်ဆၢကတီၢ်ဒီးတၢ်လွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါလၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်တလီၤတိၢ်လီၤကာ်ဘၣ်လၢပတၢ်အိၣ်မူပူၤနီတစုဘၣ်. မ့မ့ၢ်တခီ နကတဲာ်ကတီၤမုၢ်နံၤအသီသီလၢပဂီၢ်တနံၤဘၣ်တနံၤ ပလဲၤခီဖျိအပှဲၤဒီးယွၤအဘျုးအဖှိၣ်လၢတၢ်ခဲလၢာ်အဖီခိၣ်အဃိ ပစံးဘျုးက့ၤယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ကစၢ်ယွၤဧၢ, လၢဂီၤဒီးကတီၢ်နၣ်ရံၣ်ဝဲန့ၣ်ဒီး ပဟဲထီၣ်ဘၣ်လၢကစၢၢ်တဖျၢၣ်အဒီခိၣ်လၢအမ့ၢ်ဝဲဒၣ်မုၢ်စ့ခိၣ်ကစၢၢ်, ဒီးဒ်န့ၣ်အသိးန့ၣ်န့ၣ် မ့ၢ်ဝဲဒၣ်တၢ်ထုကဖၣ်ကရူၢ်ကရၢ လၢဘၣ်တၢ်သူၣ်ထီၣ်ဝဲဒၣ်တၢ်ထုကဖၣ်အဒၢးလၢကစၢၢ်ဒီခိၣ်ဝဲအံၤန့ၣ်ဒီး ပနၢ်ဟူအီၤ န့ၣ်ဒီးပဟဲတတုၤနီတဘျီဘၣ်. ဒီးဒ်န့ၣ်အသိးန့ၣ်ဒီး တနံၣ်ညါအံၤ လၢတၢ်ထုကဖၣ်ဆၢက့ၤအလီၢ်လွံၢ်ဝီတဝီလၢတနံၣ်အံၤဒီးတနံၤအံၤန့ၣ်န့ၣ် ပဟဲတုၤဘၣ်ဒီးပထံၣ်ဘၣ်လိာ်သးဒီးယွၤပှၤဂီၢ်မုၢ်သ့ၣ်တဖၣ် ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးပခိၣ်ပနၢ်သရၣ်သမါလၢအတီခိၣ်ရိၣ်မဲတၢ်လၢတၢ်ထုကဖၣ်ကရူၢ်ကရၢလၢ တၢ်လီၢ်ဖဲဖဲအံၤသ့ၣ်တဖၣ် အဝဲသ့ၣ်တဖၣ် န့ၣ်ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤတနီၤနီၤ ပကွၢ်က့ၤအိၣ်လၢမှံတုၤပှၢ်တီၤကတီၢ်တနီၤနီၤဒုဒီး လၢသူၣ်ဘီၣ်သးစၢ်ကတီၢ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပထံၣ်ဘၣ်လိာ်ပသးန့ၣ်ဒီးပ တၢ်မၤတနံၤပူထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်န့ၣ်လီၤ. တယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ် ဒီးတၢ်သးခုဟဲဆူအအိၣ်, ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ပကလဲၤဆူတၢ်ထုကဖၣ်အိၣ်ထီၣ် စီဆှံသ့ၣ်တၢ်လုၢ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ ပၢ်သးဘိယွၤဧၢ, ပစံးဘျုးနၤဒိၣ်မး. ခီဖျိလၢနဘျုးနဖှိၣ်အသးဒီး ပဟဲထံၣ်လိာ်ပသးလၢတၢ်လီၢ်ဝဲအံၤ, ဒီးပပှဲၤဒီးနဘျုးနဖှိၣ်အသးဒီးတၢ်ဘျုးဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤလၢပှၤကိးဂၤဒဲးထးပူၤန့ၣ်တက့ၢ်. ပကွဲမုာ်နၤလၢနကဟဲလီၤဒီးပှၤလၢတၢ်ဘူၣ်ထီၣ်ဘါထီၣ်တဘျီညါ စးထီၣ်ခၢၣ်ထံခၢၣ်သးကတၢၢ် ကလဲၤသးလၢအဂ့ၤအဝါ, တၢ်ကစီၣ်လၢပနၢ်ဟူအီၤကမ့ၢ်တၢ်ခီဖျိသးလၢနၤ, ဒီးပကတိၢ်နီၣ်ထံဃာ်လၢပတၢ်လ့ၤဘုၣ်ဘၣ်အပူၤ, ပသုတဒုးလဲၤပကွဲးဒ့ထံလၢပဂုာ်လၢာ်သိးနီတဂၤရံၣ်, မ့ၢ်တခီန့ၣ် ပကဆိကမိၣ်ဆိကဂဲၤလၢပတၢ်အိၣ်မူခါဆူညါဆိဒၣ်ပသးန့ၣ် သးကညီၤဒီးဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. တၢ်ထုကဖၣ် တၢ်စူၢ်တၢ်ဆၢ တုၤမ့ၢ်တၢ်လုၢ်နဲမူစီဆှံအတၢၣ်ထီၣ်ဘၣ်လၢကစၢ်အအိၣ်, ဒီးကစၢ်ကဟဲလီၤအိၣ်ဖှိၣ်ဆိၣ်မၤစၢၤဘၣ်က့ၤပှၤလၢတၢ်ဘူၣ်ထီၣ်ဘါထီၣ်တဘျီညါန့ၣ်တက့ၢ်. ဃ့ခီဖျိလၢနခွါယ့ၣ်ၡူးနီၢ် ကွဲမုာ်နၤလီၤ ပၢ်သးဘိယွၤဧၢ. အၤမ့ၣ်. ကစၢ်ယွၤဧၢ, နမံၤဒုးစံးပတြၢၤ ပှၤကိးအါဂၤ, ဒ်ယွၤကဟုကညီၤကမၤနၢၤပှၤကညီ ဒ်န့ၣ်နစိၤကမီၤယွၤပစီၤပၤ ဒီးပတၢ်ထု ပဝဲပှၤကညီတကလုာ် ပမ့ၢ်ထံၣ်လီၤပသးတဲနံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ ဘၣ်တၢ်ဟ့ၣ်မူဟ့ၣ်ဒါယၤလၢ ကတီၢ်စိသးစၢ်ခိၣ် ကညီ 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 ယဲအံၤမံၤမ့ၢ်ဒၣ် ယၤကညီ မၤဟးဒီးမုၢ်စ့ခိၣ်ဒီးထုကဖၣ်ကရၢဒီး မ့ၢ်ဒၣ် နဲၣ်ရွဲၣ်တပဲာ် ယမံၤမ့ၢ်ဒၣ်ပှၤကွၢ်တစီၣ်စီၤဝဲလီၤ. မုၢ်စ့ခိၣ် တၢ်ထုကဖၣ်ကရၢဂၤန့ၣ် ယမ့ၢ်ဒၣ်တၢ်ထုကဖၣ်အပၢ်တဂၤန့ၣ်လီၤ. ဖဲတၢ်သးကျိၤဝဲပူၤယဲ မ့ၢ်ဆၢလီၤသးလီၤ. ဘျုး တၢ် ယွၤအဖီ, တၢ်မုၢ်အဲၣ်ယွၤအဖီ, မၤမုာ်ဆၢလိာ်သးနီၤ, အဲၣ်ယွၤအဖီ, ပှၤကွဲးနီၣ်တၢ်အိၣ်လီၤ. တၢ်သးကွဲပူၤလီၤ. တၢ်ဘျုးလီၤ. ယမံၤမ့ၢ်နီၢ်အဲၣ်ယွၤအဖီနီၤ, လၢတၢ်မုၢ်စ့ၢ်ကီးတၢ်ထုကဖၣ်ကရူၢ်န့ၣ် မ့ၢ်ဒၣ်သးစၢ်လီၤ. တၢ်ဘျုး ယၤန့ၣ် ယမံၤမ့ၢ်နီၢ်အဲၣ်ဘျုးဆှံ, လၢမုၢ်စ့ၢ်ကီးတၢ်ထုကဖၣ်ကရူၢ်တဖျၢၣ်န့ၣ် ယမ့ၢ်ဒၣ်သးစၢ်ကရၢဖိတဂၤန့ၣ်လီၤ. ယၤယမံၤမ့ၢ်ပှၤကိးစီၤပ့းတၢ်ဝါ, အဝဲလၢမုၢ်စ့ၢ်ကီးတၢ်ထုကဖၣ်ကရူၢ်ဖိန့ၣ် ယမ့ၢ်ဒၣ်သးစၢ်တဂၤစ့ၢ်ကီးလီၤ. အိၣ်ဒံးဘီဒံး, တၢ်တမ့ၢ်ဆၢဘၣ်ဟးဒိတၢ်ဝီဒံးလီၤ. တဲလီၤနတၢ် သးစၢ်, စံးဘျုးနၤလၢယသးဒီဖျၢၣ်ညါ, စံးဘျုးနၤအိၣ်ယွၤပကစၢ်သးဘိ, လၢနတဖၣ်ဂံၢ်ထီၣ်က့ၤယဲတလၢ, လၢတၢ်ကီခါ ယွၤမ့ၢ်ပှၤမၤစၢၤယၤ, စးထီၣ်ခဲအံၤဆူညါ ပအိၣ်စံးဘျုးက့ၤနၤ, စံးဘျုးနၤအိၣ်ယွၤပကစၢ်သးဘိ, လၢနတဖၣ်ဂံၢ်ထီၣ်က့ၤယဲတလၢ, လၢတၢ်ကီခါ ယွၤမ့ၢ်ပှၤမၤစၢၤယၤ, စးထီၣ်ခဲအံၤဆူညါ ပအိၣ်စံးဘျုးက့ၤနၤ, စးထီၣ်ခဲအံၤဆူညါ ပအိၣ်စံးဘျုးက့ၤနၤ. ယဟဲလီၤစၢ်ယဲ, လၢဆၣ်ဖိကီၢ်ဖိ, ဒ်ပှၤစဲအ့ၣ်, တဖၣ်တၢ်ပာ်ဖျါ, ယမူယလဲၤထူ, ယပာ်ယဲလၢယွၤ, ယမ့ၢ်ယွၤအတၢ်, ဟဲန့ၢ်ဝဲလၢယွၤအအိၣ်, လၢပှၤအါဒၣ်ဖိ, ကဲထီၣ်ဒဲးဘးဖိ, ယ့ၣ်ၡူးဟဲလီၤ, သ့ၣ်စီယၤဒီးအဂံၢ်, ခဲအံၤလီၤမဲာ်ညါ, ဝဲန့ၣ်မူခိၣ်ဖီ, တၢ်လၢစီဆှံယဲၢ်, လၢကစၢ်ယ့ၣ်ၡူးခရံာ်အအိၣ်, လၢမူခိၣ်ဘီမုၢ်, ဖဲန့ၣ်ထံၣ်ဘၣ်ယွၤ, လၢနအိၣ်မ့ၢ် တၢ်သးခုအမဲာ်ထံဖိ, လၢကထၢန့ၢ်ကွံာ် လၢပှၤဖိလိၤ, ဟါလ့လူယၤ, တၢ်ဝံၤအိၣ်စဲနၤ. တၢ်မၤ လၢပပှၤကလုာ်အသိး ကျါလၢတၢ်လီၢ်လၢအကတံာ် လၢအကဆူး လၢထံခံလၢကွၢ်ကၠီၤ လၢကစၢၢ်ခံလၢကလိလိၤ, အိၣ်ဒီးပတုၤရ့ၣ်နွံဟီၣ်ကဝီၤ တၢ်လီၢ်တတီၤအံၤန့ၣ် ဒီးပကွၢ်က့ၤပူၤကွံာ်န့ၣ်ဒီး ပတုၤရ့ၣ်ဒီတဘ့ၣ်ညါ တၢ်အိၣ်တၢ်ဆိးဖဲန့ၣ် ညါခီန့ၣ် ဘီၣ်သိၣ်ဟးအီၣ်ပှၤကူပှၤကညီ အီၣ်ဘၢၣ်တံၢ်လၢပှၤသုးဖိ ပှၤသုးဖိဘံလီၤရဲၣ်လီၤတၢ်တဂၤဘၣ်တဂၤဒီး ဘီၣ်သိၣ်ထုလီၤအီၣ်ကွံာ်လီၤ. အဃိဒီးဘံဘ့ၣ်ဘုၣ်စ့ခိၣ်ဝဲတလိၣ်တဟဲဘၣ်, နဟဲဒီးတလီၤဘၣ်ကွံာ်လီၤ. အဃိဒီးပထံၣ်ဘၣ်ပဖိခွါဒီးကစၢ်ဝဲစ့ၢ်ကီးဟဲအိၣ်ဒံးဒီး ဆၣ်ဖိကီၢ်ဖိလၢဘုၣ်ခီၣ်တဖၣ်စ့ၢ်ကီး ပသ့ၣ်ညါစဲဃဲၤလၢဘီၣ်သိၣ်ဟဲအီၣ် အဃိဒီးတၢ်လီၢ်တတီၤအံၤဒ် အပူၤကွံာ်ဒံးဘၣ်ဝဲဒၣ် တၢ်မံလၢ်တၢ်ဒူတၢ်ဃိအိၣ်တၢ်လီၢ်တၢ်ကျဲ ဒ်န့ၣ်အသိးန့ၣ်ဒီး ပဒုၣ်ပဒါသ့ၣ်တဖၣ်န့ၣ်ဒီး ဟဲမၤပျံၤမၤဖုးပှၤ တၢ်လီၢ်ဝဲန့ၣ်အိၣ်တသ့ဘၣ် အိၣ်လၢတၢ်ဖီခိၣ်လၢဒ့ ဒၣ်လဲာ်န့ၣ်ဒီးပဘၣ်ပျံၤဘှံးဟးဖျိး ဘၣ်ဆၣ်ဒီးလၢတၢ်ဖံးတၢ်မၤန့ၣ် အကတီၢ်ဒၣ်ဝဲဒီးနရဲၣ်နကျဲၤဒီးနဒုးလိာ်ထီၣ်ဖးထီၣ်က့ၤတၢ်မၤလီၤ. အဃိဒီးစံးဘျုးက့ၤပၢ်ယွၤလၢသးဒီဖျၢၣ်လီၤ. ပအိၣ်ဒီးလီၤဆီဒၣ်တၢ်နဖိခွါတဂၤ လၢထံလၢကီၢ်ပှၤကလုာ်တၢ်ဖံးတၢ်မၤ အဝဲဒၣ်ဘၣ်ဒိဘၣ်ထံးမဲာ်တထံၣ်တၢ်ဘၣ်. ဒီးလဲၤတုၤလၢန့ၣ်ဒီးကစၢ်သးစီဆှံသိၣ်လိထံစုနဲၣ်ကျဲ လၢကဘၣ်လီၢ်ဖှီၣ်လီၤက့ၤအစုဒီး လီၤဆီဒၣ်တၢ်ပဝဲ ကစၢၢ်ဖီပၢ် အဝဲဒၣ်စ့ၢ်ကီးအပူၤကွံာ်မ့ၢ်ပှၤလၢအမၤတၢ်လၢတၢ်ပၢၢ်ဆၢလဲၤလၢတၢ်သံကဒုကစၢၢ်ကဆူး အဃိန့ၣ်ဒီးပထံၣ်ဘၣ်နတၢ်ခ့တၢ်ပှၤတဖၣ်အံၤဒ်အပူၤကွံာ်ဒ် အဝဲသ့ၣ်မ့ၢ်ပှၤလၢလၢာ်ဆၢလၢာ်ကတီၢ်လၢတၢ်အဲၣ်ထံအဲၣ်ကီၢ်တၢ်အဲၣ်ဘၣ်ပှၤကလုာ်ဘၣ်တူၢ်ပှၤဆဲးမဲာ်လဲၤခီဖျိတၢ် ဘၣ်ဆၣ်ဒီးတနံၤညါန့ၣ် ကစၢ်ယွၤဃုထၢအီၤဒံးအတၢ်ခ့တၢ်ပှၤ ဒီးပာ်လီၤအီၤ ဒီးမၤသကိးဘၣ်တၢ်လၢ ကစၢ်ယွၤတၢ်ဖံးတၢ်မၤဖးဒိၣ်လၢတၢ်လုၢ်ဒီခိၣ်တတီၤအံၤ ဒီးတၢ်အိၣ်ဖှိၣ်တၢ်မၢလီၤအဃိဒီး စံးဘျုးက့ၤပၢ်ယွၤဒိၣ်မးလီၤ. ယွၤလၢအဒုးလိာ်ထီၣ်ဖးထီၣ်က့ၤတၢ်ဖံးတၢ်မၤ ဒီးဒုးမူဒီးဒုးမၤအီၤလၢ အတၢ်မၤလၢပဝဲဒၣ်ဖိမုၣ်ဖိခွါဒ်အဃိန့ၣ် မ်ယွၤတၢ်သုးမုၢ်ဂီၢ်မုၢ်ကစၢ်ပၢ်လၢဝ့ၢ်မူခိၣ်န့ၣ်ဒီး ကဘၣ်ဆိၣ်ဂ့ၤဆိၣ်ဝါလၢဟီၣ်ခိၣ်ဒီတဘ့ၣ်ညါ ဒီးကဘၣ်တၢ်စူၢ်က့ၤနာ်က့ၤဒီးကဘၣ်တၢ်မၤလၤကပီၤက့ၤအီၤလၢဖိမုၣ်ဖိခွါ ပှၤဟီၣ်ခိၣ်ဖိကိးဂၤဒဲး ကိးကလုာ်ဒဲးစိၤစိၤဃၣ်တက့ၢ်. ပတီၢ်ဒၣ်ကဲပကွၢ်တၢ်စုဒိၣ်လီၤ သူၣ်ကညီၤသးကညီၤပျၢ်ကွံာ်ထၢကွံာ်ပှၤ လၢပတၢ်မူမံၤစၢ်ဘါစၢ်ဒဲးတူၢ်ဒဲးဘၣ်တရူးကမၣ်တဖၣ် လၢကတြီဘၣ်တၢ်ဆိၣ်ဂ့ၤဆိၣ်ဝါကျဲဒီးတူၢ်လိာ်ဒိကနၣ်ဘၣ်ပတၢ်ထုကဖၣ် တၢ်ကမဲတၢ်စုဒိၣ်လၢကတီၢ်ဒၣ်ခဲတက့ၢ်. ပၢ်ဧၢ, လီၤဆီဒၣ်တၢ်န့ၣ် ပလုၢ်ထီၣ်ဒီးပာ်စီဆှံ ပှၤကဟဲလၢကီၢ်ချၢနၢ်ဟူလၢနၢ်ဟူအီၤ သူၣ်ခုသးခုဂဲၤလိာ်လီၤ အါထီၣ်လိာ်လီၤ ယစံးဘၣ်သူၣ်ဒိၣ်လီၤနီၤ. နဒိးသးပစံးဘျုးဘၣ်ပပၢ်ဒိၣ် ဖးဒိၣ်လီၤ. မုၢ်ဒီးဟဲပိာ်အခံ ပိာ်ထွဲလၢတၢ်မၢလီၤဖိ တၢ်သးဖိကဲလၢ ပစံးဘျုးဘၣ်လီၤ. အတနံၤညါန့ၣ် ပစံးဘျုးဘၣ်ဖးဒိၣ်လီၤ. ကစၢ်ယွၤအဘျုးအဖှိၣ်လီၤ. ပထံၣ်ဘၣ်သရၣ်ဒိၣ်တဂၤ မ်တနံၤန့ၣ် သရၣ်ဒိၣ်အိၣ်တဂၤလီၤ. အတနံၤညါန့ၣ် သရၣ်ဒိၣ်အိၣ်တဂၤညါ ပစံးဘျုးဘၣ်လီၤ. ကစၢ်ယွၤအဘျုးအဖှိၣ်အဃိဒၣ်လီၤ. မ့တမ့ၢ်န့ၣ် ပတထံၣ်ဘၣ်ဘၣ်. ဒီးခံတနံၤလၢတၢ်မိၣ်ထံၣ်တၢ်ဒံး မ့ၢ်ဒၣ်ပက့ၤကွဲမုာ်လၢအပူၤလီၤ. မ့ၢ်ဒီး တၢ်စံးဘျုးမ့ၢ်ဒီး ပအိးထီၣ်ဂၤဒ်တမ့ၢ်အိၣ်ဒ်တီနံၤတီနၤလီၤ. တၢ်အုၣ်တၢ်ကျၢၤသ့ၣ်တဖၣ် ခဲလၢာ်ခဲဆ့န့ၣ်တက့ၢ်. ဒ်န့ၣ်အသိးလီၤဆီဒၣ်တၢ်ပလုၢ်ထီၣ်ပာ်စီဆှံက့ၤပဟံၣ်ဒွဲတဖျၢၣ်စ့ၢ်ကီး သ့ၣ်ဝၣ်ထးတၢ်ပီးတၢ်လီတၢ်သူအီၤသ့ၣ်တဖၣ် ကခၢဝဲကမၤဝဲ ပကသူဘၣ်အါနံၣ်အါလါ လၢကစၢ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ကသ့အပၢ်ဧၢ, ညီဒီးဆိၣ်ဂ့ၤမၤစၢၤဘၣ်က့ၤန့ၣ်တက့ၢ်. ဒီးဒ်န့ၣ်အသိးန့ၣ်ဒီး ပဒီပုၢ်ဒီဝဲၢ်လၢဟ့ၣ်မၤဘူၣ်မၤတီၢ်ပှၤတၢ် ဒီးယူာ်ဃီၤစုသ့ၣ်တဖၣ်ဟ့ၣ်သ့ၣ်တဖၣ်န့ၣ်ဒီး ကစၢ်ယွၤကွၢ်က့ၤအီၤ, အဝဲသ့ၣ်အိၣ်ဘၣ်လၢထံဂုၤကီၢ်ဂၤမ့ၢ်ဂ့ၤ ထံလီၢ်ကီၢ်ပူၤအချၢ ပှၤလၢဟ့ၣ်မၤမၤတီၢ်တဂၤဘၣ်တဂၤ, ဟ့ၣ်လီၤဂံၢ်ဟ့ၣ်လီၤဘါ ဟ့ၣ်လီၤကပၢၤကဝါတဖၣ် ဒုးဘၣ်ဘျုးဘၣ်ဖှိၣ်က့ၤအဝဲသ့ၣ်လၢတၢ်ဖိ ဒုးဘၣ်ဘျုးဘၣ်ဖှိၣ်က့ၤအဝဲသ့ၣ်လၢနီၢ်သး လၢတၢ်ဘူးတၢ်လဲၤခီဖျိတုၤလၢတၢ်လၢတၢ်ပှဲၤကိးဂၤဒဲးကသ့အဂီၢ်, ဆိၣ်ဂ့ၤဒီးဆိၣ်ဂ့ၤဘၣ်လၢလၢပှဲၤပှဲၤထူထူတီၤတီၤကိးဂၤဒဲးတက့ၢ်. ဒီးတဘျီဃီန့ၣ် ဒီးလီၤဆီဒၣ်တၢ်န့ၣ် ကစၢ်ယွၤ ကမၤမူထီၣ်က့ၤအတၢ်ဖံးတၢ်မၤကရၢတဖုအံၤ ဆူမဲာ်ညါန့ၣ် ပဒိၣ်ထီၣ်ဝဲဒၣ်လၢတၢ်စီတၢ်ဆှံ, ပဒိၣ်ထီၣ်ဝဲဒၣ်လၢတၢ်အဲၣ်တၢ်ကွံ, ပဒိၣ်ထီၣ်ဝဲဒၣ်လၢတၢ်တီတၢ်လိၤ, ပဒိၣ်ထီၣ်ဝဲဒၣ်လၢတၢ်ဂ့ၤတၢ်ဝါဒၣ်ဝဲတက့ၢ်. တၢ်မၤတခါအံၤန့ၣ် မ်သုတမ့ၢ်တၢ်မၤလၢတၢ်ဖးလၢဖိတဂ့ၤ, တမ့ၢ်ဒၣ်ဝဲလၢသူၣ်လၢသးအတၢ်မ့ၢ်တၢ်တီဒၣ်ဝဲနီၢ်နီၢ်တက့ၢ်. အဂ့ၢ်ဒ်ပကွၢ်က့ၤပဝဲဒၣ်မုၢ်မဆါတနံၤညါန့ၣ် ပကဲထီၣ်က့ၤဖိလံၤဖျဲၣ်ဘီၣ်တဘျီခီန့ၣ် ဒ်ကနုာ်ကလုၢ်ကထါပာ်ဖျါဝဲအသိးလီၤ. တၢ်ခဲလၢာ်မ့ၢ်တီမ့ၢ်လိၤဘၣ်ဆၣ် တၢ်ခဲလၢာ်တမၤအါထီၣ်တၢ်ဘျုးတၢ်ဖှိၣ်, တၢ်ခဲလၢာ်မ့ၢ်တီမ့ၢ်လိၤဘၣ်ဆၣ် တၢ်ခဲလၢာ်န့ၣ် တမၤထီၣ်မၤထီဘၣ်တၢ်ဘၣ်. မ်တၢ်သုတမၤသးဒီးပတၢ်မၤတခါအံၤဒ်န့ၣ်တဂ့ၤ. တၢ်ခဲလၢာ်ခဲဆ့ကမ့ၢ်ဝဲဒၣ်တၢ်တီတၢ်လိၤအကျဲ ဒီးကမ့ၢ်တၢ်လၢဒုးလိာ်ထီၣ်ထီထီၣ်က့ၤဒၣ်ဝဲ လၢတၢ်ဖံးတၢ်မၤကွံာ်ကွံာ်ကသ့အဂီၢ် ပၢ်သးကညီၤဒီးမၤစၢၤတက့ၢ်. ပကွၢ်က့ၤပဟဲကျဲဝဲဒီး ပကဘါထုကဖၣ် ပဘၣ်ဟဲကျဲကီကီခဲခဲ အဃိဒီး ဆိၣ်ဂ့ၤဆိၣ်ဝါက့ၤ ဆူမဲာ်ညါကျဲကပိၤတဖၣ်ကဂ့ၤထီၣ်ဝဲ, တၢ်ထုကဖၣ်ဒၢးစ့ၢ်ကီး သုတမ့ၢ်တဖျၢၣ်တဂ့ၤ ဆူမဲာ်ညါကအါထီၣ်ဝဲဒၣ်ကွံာ်ကွံာ်, ဒီးလၢတၢ်ထုကဖၣ်ကစၢၢ်ဒီခိၣ်လၢမုၢ်ဆ့ခိၣ်တၢ်ပူတၢ်ပိၤ တၢ်စီတၢ်ဆှံအိၣ်ထီၣ်ဝဲယၤလီၢ်အဃိန့ၣ်ဒီး နလၤနကပီၤကအိၣ်ဖျါထီၣ်က့ၤဒီးလၢတၢ်ထုကဖၣ်တၢ်လုၢ်ဒီခိၣ်တတီၤအံၤအဃိန့ၣ် တၢ်သမူသ့ၣ်တဖၣ်ကတုၤခိၣ်က့ၤဆူပခီၣ်ထံးမဲာ်ညါကွဲၤကွံာ်ကသ့အီၤပၢ်ဧၢ, တၢ်ကညီၤဒီးဆိၣ်ဂ့ၤမၤစၢၤတက့ၢ်. သ့ၣ်နီၣ်ထီၣ်က့ၤလီၤ လီၤဆီဒၣ်တၢ်လၢပှၤ ဟဲတီၢ်အံၤတီၢ်တူၢ်ဂုၤဒီးအိၣ်ဝဲလီၤ. ဟဲတီၢ်ဒီးတလၢပှၤ, တလၢပှၤဆၢထၢၣ်လၢသဝီကပီၤပၤလီၤ. ဘၣ်ဆၣ်နာ်က့န့ၣ် ယနာ်လၢကစၢ်ယွၤအိၣ်အဃိဒီး ပကိၢ်ဖျဲးသ့လီၤ. ဒီးယတဲဘၣ်ယသရၣ် စီၤယိၤသူပၢ်, ယတဲအီၤ, ပမၤတၢ်ကစၢ်ယွၤတၢ်မၤန့ၣ် ဒ်ပတၢ်သးလၢပလိၣ်, ဒီးပမၤကစၢ်ယွၤတၢ်မၤန့ၣ် ပပာ်လၢတၢ်ထီကတၢၢ်လၢမုၢ်ဆ့ခိၣ်အဒီခိၣ် ကွၢ်လီၤဝဲဒၣ်ဖျါဝးဝးလီၤ. အပှၤန့ၣ် ကွၢ်လီၤဖျါဝးဝးလီၤ. အဃိန့ၣ် တၢ်အၢတၢ်သီလၢကဘၣ်န့ၣ် နီၣ်ထီၣ်ဟီထီၣ်ဝဲ, ဒီးပခီဖျိဘၣ် 2024 ဂ့ၤဂ့ၤဘၣ်ဘၣ်, ဒီးပခီဖျိဒီး ပနုာ်လီၤလၢ 2025 လၢတလးဖဲတုၤလၢ 25 သီလံ ပကဘၣ်ခီဖျိဒီးခါဆူညါန့ၣ် တၢ်ခွဲးတၢ်ယာ်တအိၣ်လၢပစုဘၣ်. အိၣ်လၢကစၢ်ယွၤအစုပူၤလီၤ. ပဒိးပၢဒိးဆှၢတၢ်လၢကစၢ်ယွၤအစုပူၤလီၤ. ကစၢ်ယွၤမ့ၢ်ဘၣ်အသးလၢ ပကဘၣ်အိၣ်မူဒီး ပကဘၣ်မၤတၢ်ဒ်ဒီး ပဒီတဒဲပှၤလီၤ. ကစၢ်ယွၤမ့ၢ်တဘၣ်အသးလၢပမၤတၢ်ဒ်ဒီး ကစၢ်ယွၤကကိးပှၤလၢအဖးတံၢ်မဲာ်ညါလီၤ. အဃိသတးဒီးမုၢ်မဆါတနံၤညါအံၤ ပဝဲယွၤအပှၤကလုာ်ကိးနီၢ်ဂၤဒဲး လၢအဟဲ လၢခုလၢဝ့ၢ်မ့ၢ်ဂ့ၤ, အဟဲလၢကစၢၢ်ထံလိကျါမ့ၢ်ဂ့ၤ, ဒီးဟဲလၢ ထံချၢကီၢ်ချၢမ့ၢ်ဂ့ၤ, အဝဲန့ၣ် ပကမ့ၢ်တၢ်တမံၤဃီလၢကစၢ်ယွၤအပူၤ, ဒီးပကမၤကစၢ်ယွၤအတၢ်မၤ လၢာ်သူၣ်လၢာ်သးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် မ့ၢ်တၢ်ယတၢ်စံးဘျုးမး, တမ့ၢ်ဒ် မ့ၢ်တၢ်ဟ့ၣ်ဂံၢ်ဘါလီၤ. တၢ်စံးဘျုးန့ၣ် မၢပသရၣ် ပဖိခွါသရၣ် စီၤဝံညၣ်ထဲ စံးဘျုးကစၢ်ယွၤ, အဝဲဒၣ်န့ၣ် ပှၤအါဂၤဟဲဒီးပယီၤန့ၣ်အိၣ်စ့ၢ်ကီးလီၤ. အဃိန့ၣ် အဝဲကစံးဘျုးဝဲလၢပှၤကညီဝံၤဒီး ကပျၢ်ဝဲလၢပယီၤကျိာ်, ဒီးမုၢ်မဆါတနံၤညါအံၤ ယစံးဘျုးဘၣ် ယွၤပှၤဂီၢ်မုၢ်ကိးနီၢ်ဂၤဒဲး, သရၣ်သမါ, သရၣ်ဒိၣ်သမါထီ, ဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, တၢ်မၢလီၤ, တၢ်အိၣ်ဖှိၣ်ကိးဖုဒဲး, သုကဘၣ်ဆိၣ်ဂ့ၤဆိၣ်ဝါ, သုကဘၣ်ဘျုးဘၣ်ဖှိၣ်လၢကစၢ်ယွၤ, ဒီးတၢ်လၢယမၤကစၢ်ယွၤတၢ်မၤန့ၣ် ယတၢ်ရဲၣ်တၢ်ကျဲၤဝဲအံၤန့ၣ် တချုးလၢ ယကမၤဒ်တၢ်စံးဘျုးန့ၣ် ယဘါထုကဖၣ် အိၣ်ဒီးလါညါ, ကစၢ်ယွၤဧၢ, ယသ့ၣ်ညါလၢနအိၣ်ဒီးယၤလီၤ. နဆှၢခီဖျိယၤ 2024, ခီဖျိဘၣ်ဂ့ၤဘၣ်ဘၣ်လီၤ. အဃိသတးဒီးပအိၣ်ဒီးတၢ်စံးဘျုးနၤလၢနံၣ်ကတၢၢ်, တၢ်စံးဘျုးန့ၣ် တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဘၣ်ဂ့ၤဘၣ်ဝီ လၢတၢ်ဟဲထီၣ်က့ၤလီၤလၢခူလၢဝ့ၢ်မ့ၢ်ဂ့ၤ, တၢ်ဟဲထီၣ်က့ၤလီၤလၢကစၢၢ်ခံလိကျါမ့ၢ်ဂ့ၤန့ၣ် ယဃ့ဘါထုကဖၣ် လၢကဟဲဘၣ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီး တၢ်ဘၣ်ဒိဘၣ်ထံးတၢ်တလံၤတပျၢ်, ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်, တမ့ၢ်ဘၣ်ကွၢ်ကျဲတဘိဒ်ဒီး တမ့ၢ်တၢ်မုာ်ယံာ်ဘၣ်. အဃိသတးဒီး တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤဆှၢပသရၣ်သမါ ဒီးဖိလံၤကိးဒံကိးနီၢ်ဂၤဒဲး, ကျဲမ့ၢ်တမုာ်ဘၣ်ဆၣ်သနာ်က့န့ၣ် ပတနၢ်ဟူဘၣ်လၢဘၣ်ဒိဘၣ်ထံး အၢအၢသီသီဘၣ်, ပတနၢ်ဟူဘၣ်လၢ ဘၣ်ကီဘၣ်ခဲဘၣ်. အဃိသတးဒီး ပတၢ်တိာ်ပာ်န့ၣ်အိၣ်ဒံးလီၤ. လၢခံလါဖဲဒ်ဒီး ပကဘၢၣ်ထီၣ်ကျဲလီၤ. ပမ့ၢ်ဘၢၣ်ထီၣ်ကျဲမ့ၢ်တုၤလၢကစၢ်ယွၤအခီၣ်ထံးမဲာ်ညါဒ်ဒီး ပှၤလၢကဟဲဟံးန့ၢ်အသးဂံၢ်ဘါဒ်ဒီး တနီၤဒ်ဒီးကဟဲလၢသိလ့ၣ်ပှီၤ, တနီၤဒ်ဒီးကဟဲလၢသိလ့ၣ်, တနီၤဒ်ဒီးကဟဲလၢခီၣ်, ဒီးကျဲဒီးကပျီထီၣ်ဝဲတတဲာ်လီၤ. အဃိသတးဒီး ပဘၣ်ဃ့တၢ်ဆူၣ်ဆူၣ်လီၤ. တၢ်လၢကစၢ်ယွၤန့ၣ် ပမ့ၢ်ဃ့တၢ်န့ၣ် ပကဘၣ်ဃ့လၢတၢ်နာ်အဂၢၢ်ကျၢၤလီၤ. ပမ့ၢ်ဃ့ဝံၤလီၤတၢ်မံၤလီၤဒ်န့ၣ် ကစၢ်ယွၤတကနၣ်ဘၣ်ဘၣ်. အဃိသတးဒီးတၢ်ဃ့န့ၣ် တဘၣ်ဃ့ဝံၤတၢ်မံၤဘၣ်. ပကဘၣ်ဃ့လၢသူၣ်ဒီဖျၢၣ်သးဒီဖျၢၣ် သူၣ်တုၤလီၤသးတုၤလီၤ, ဒ်သိးဒီးကစၢ်ယွၤကမၤတီကလုာ်ဒီးပှၤလၢ အတၢ်ဖံးတၢ်မၤအဘီအမုၢ်, တၢ်သးခုကစီၣ်ကတိၤထီၣ်ထီထီၣ်လဲၤထီၣ်အါထီၣ်, ဒ်သိးပှၤလၢတထံၣ်သ့ၣ်ညါကစၢ်ဒီးကဟဲက့ၤလၢစးထီၣ်ဘိယွၤအခီၣ်ထံးမဲာ်ညါ ကသ့ကန့ၢ်အဂီၢ်န့ၣ် ပကဘၣ်ဃ့တၢ်လၢတၢ်စူၢ်တၢ်နာ်အလၢအပှဲၤန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဒီး စံးဘျုးဘၣ်ကစၢ်ယွၤ, စံးဘျုးဘၣ်သရၣ်ဒိၣ်သမါထီ, ဒီးသရၣ်မုၣ်, ဒီးကၠိတဖျၢၣ်ဒီးတဖျၢၣ်, ကၠိဖိမုၣ်ခွါကိးဒံကိးနီၢ်ဂၤဒဲး, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့အိၣ်ကိၢ်မး, ဒီးသုကမၤနၢၤသုတၢ်ဒိးစဲး, စးထီၣ်လၢနံၣ်ခီၣ်ထံးနံၣ်ခၢၣ်သး, နံၣ်ကတၢၢ်, ဒီးသုကမၤနၢၤတၢ်ဒိးစဲးတဂၤဒီးကိးဒံကိးနီၢ်ဂၤဒဲး သုကဖျိထီၣ် ဂ့ၤဂ့ၤဘၣ်ဘၣ်န့ၣ် အဝဲန့ၣ်မ့ၢ်တၢ်ဆၢဂ့ၤဒီးတၢ်ဆၢမုၢ်လၢ်န့ၣ်လီၤ. အဃိသတးဒီး မုၢ်ဂီၤဒီးကတီၢ်နၣ်ရံၣ်န့ၣ် အလီၢ်အိၣ်လၢ ပစံးဘျုးယွၤ, ပစံးဘျုးယွၤလီၤ. ပတၢ်လီၢ်တတီၤအံၤန့ၣ် ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ် တၢ်စံၣ်စိၤတဲစိၤတခါ, အဃိန့ၣ်န့ၣ် ခါဆူညါန့ၣ် ထးက့ထးကီတၢ်န့ၣ် ပကလဲၤယီထီၣ်, ပကလဲၤယီထီၣ်ဒီးပကဟဲက့ၤပာ်အီၤ, ဒီးပကဂၢၢ်အီၤ, ဒ်သိးဒီးတၢ်ဘျးထုတဟဲဟုၣ်ပတၢ်, ဒီးပှၤမ့ၢ်ဟဲဒီးပှၤမ့ၢ်ထံၣ်ဝဲဒီးတၢ်တခါအံၤန့ၣ် မ့ၢ်တၢ်ဘျုးအက့ခီလဲၣ်. အဝဲန့ၣ်ကမ့ၢ်ဝဲဒၣ်ကဘီယူၤအက့လၢ 74 ဃိးလါဖဲ 18 သီ, အဝဲန့ၣ်သုးမီၤစိရိၤ အဟဲမၤဒၢးပပှၤကလုာ်ပှၤကညီ အဝဲန့ၣ်တၢ်စံၣ်စိၤတဲစိၤတခါလီၤ လၢဖိလံၤလၢခါဆူညါကဒိၣ်ထီၣ်အဂီၢ်, အဝဲန့ၣ်န့ၣ် ပကဘၣ်အိၣ်ဒီး တၢ် သ့ၣ်ကတီၤ သ့ၣ်ပၢဆှၢအီၤ အဝဲန့ၣ်လီၤ. ဒီးမုၢ်ဂီၤတၢ်န့ၣ်န့ၣ် စံးဘျုးအီၤဒီးကိးနီၢ်ဂၤဒဲးလီၤ. စံးလၢယွၤ, မၤန့ၢ်အီၤကဲပူၤဒုၣ်ပူၤဒါ, ကိးဒံကိးနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးတၢ်ဆၢမုၢ်လၢ်လီၤ. ပပၢ်အိၣ်လၢမူခိၣ် တၢ်တီတၢ်လိၤ, အဲၣ်တၢ်ကွံပပၢ်တၢ်ဘိစီဆှံပကစၢ်ဧၢ, ပဆှၢထီၣ်ပတၢ်သူနအိၣ်လီၤ. ပတန့ၢ်ပတၢ်လၢနၤလီၤ. ဆၢကတီၢ်တကတီၢ်ညါအံၤ မ့ၢ်ဆၢကတီၢ်လၢအဃံအလၤ ဒီးလုၢ်ဒိၣ်ပှ့ၤဒိၣ်ဒိၣ်မး လၢပကကတိၤနကလုၢ်ကထါဒီးမၤလိနကလုၢ်ကထါန့ၣ်လီၤ. လၢတကတီၢ်ညါအံၤ ပျဲဘၣ်ကစၢ်သးမုၢ်စီဆှံ အိးထီၣ်ဝဲဒၣ်ပသးပဲတြီ လဲၤလဲၤ ဒီးပတၢ်ဆိကမိၣ်သ့ၣ်တဖၣ် ဒ်သိးပကနၢ်ပၢၢ် ဒီးအိၣ်မူ ဒ်သိးကစၢ်ကလုၢ်ကထါ သိၣ်လိပှၤကသ့အဂီၢ် ဆိၣ်ဂ့ၤဘၣ်ကစၢ်ကလုၢ်ကထါ ဒီးဆိၣ်ဂ့ၤဘၣ်တၢ်ကလုၢ်လၢယကတိၤသ့ၣ်တဖၣ် မ်ကမ့ၢ်တၢ်ဟဲခီဖျိလၢကစၢ်တဘီနီၢ်နီၢ်ကသ့အဂီၢ် ဆိၣ်ဂ့ၤဘၣ် ဆၢကတီၢ်တကတီၢ်ညါအံၤ ဒီးတၢ်ကစီၣ်ကတီၢ်ထီၣ်သ့ၣ်တဖၣ်တက့ၢ် လၢခရံာ်ဖိကလုၢ်လၢပှၤဖိစီၤယွၤဧၢ, အၤမ့ၣ်. ယစံးဘျုးစံးဖှိၣ်ဘၣ်ကစၢ်ဘျုးဖှိၣ်ဒိၣ်မးလီၤ. ခီဖျိလၢကစၢ်ဘျုးဖှိၣ်ဖိသတးဒီး ပတတုၤဆူတၢ်ဟးဂူာ်ဟးဂီၤဒံးဘၣ်. ခီဖျိလၢကစၢ်ဘျုးဖှိၣ်သတးဒီး လၢတၢ်တီတိာ်သူၣ်ပာ်သးအပူၤ အဲကတုၤယဲဘၣ်လၢ တၢ်လီၢ်တတီၤ, တၢ်လီၢ်တတီၤအံၤဒုးနၢ်ဟူဘၣ်ယဲဒၣ် အမံၤဒိၣ်ထီၣ်မး လၢနီၢ်ဆံးခါလံ နၢ်ဟူဒၣ်လၢကဘီယူၤလီၤတဲာ် ဆၢဟဲတုၤ, ဟဲတုၤယဲဒၣ်ဒီးကဘီယူၤက့ၤခီတဖၣ်ဒီးပယီၤဒီးဟဲခး, ကဟဲခးဝဲတၢ်လီၤတဲာ်အိၣ်ဒီးဟဲယီၤဆါက့ၤဒၣ်န့ၣ်လီၤ. ယဲယဟဲက့ၤဝဲန့ၣ်, ဒ်ယမ့ၢ်ယဲဒၣ် ပှၤကညီတဂၤအသိးန့ၣ်, ယတၢ်ပာ်သူၣ်ပာ်သးအိၣ်ခံခါလီၤ. ယဟဲက့ၤယဲဒၣ်ခီဖျိတၢ်သၢတမံၤန့ၣ် ခီဖျိလၢယကဲဒၣ်ပှၤကညီအဃိသတးလီၤ. ယသွံၣ်ကညီအိၣ်လၢယပူၤ ခီဖျိလၢယကဲပှၤကညီအဃိ, ယအိၣ်ဖဲလဲၣ်ဖဲလဲၣ်ဂ့ၤ ယသ့ၣ်ညါလီၤယသးလၢပှၤကညီ, ဒီးယစံးကတိၤပှၤကညီ, ယကွဲးပှၤကညီကျိာ်, ဒီးတၢ်ခံခါခါန့ၣ်, ဟဲက့ၤဖဲန့ၣ် ခီဖျိလၢ ပဝဲသ့ၣ်တဖၣ်ဖဲန့ၣ် တမ့ၢ်ထဲပကဲပှၤကညီတခါဘၣ်. ပကဲစ့ၢ်ကီးပှၤအဒူၣ်အထၢ အဃိသတးဒီး ယသူၣ်ဆူၣ်သးဆူၣ်ဒိၣ်မး လၢယကဟဲက့ၤဖဲအံၤဒီး ထံၣ်လိာ်သးဒီး ယပှၤကလုာ်ပှၤကညီသ့ၣ်တဖၣ်လီၤ. လဲၤမ့ၢ်ကီမ့ၢ်ခဲဘၣ်ဆၣ် ယဖဲလၢထံၣ်ဘၣ်ယဲဒၣ်ယပှၤကလုာ်, ဖဲလၢယအိၣ်လၢန့ၣ် အါတက့ၢ်နၢ်ဟူဘၣ်ထဲတၢ်ကစီၣ်တမုာ်ဘၣ်. နၢ်ထဲပယီၤထီၣ်န့ၢ်တၢ်လီၢ်မနုၤတၢ် ဘၣ်ဆၣ်တုၤလၢယဟဲက့ၤ က့ၤယဲဒၣ်လၢပတ့ယဟီၣ်ကဝီၤ ထံၣ်ဝဲဒၣ်ပှၤကညီနီၣ်တယါတဖၣ်ယိၤထီၣ်ဒၣ် လၢချံလိၤန့ၣ်, ကွၢ်ဒီးသူၣ်မံသးမုာ် ဂံၢ်ဆူၣ်ဘါဆူၣ်ထီၣ်ဒီး ခီဖျိဂံၢ်ဆူၣ်ဘါဆူၣ်ထီၣ်အဃိဒီး အကတိၤယဲတဖၣ်ဒီး မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. တကတီၢ်ညါအံၤန့ၣ် ပကဟ့ၣ်ခီနီၤလီၤကစၢ်ယွၤကလုၢ်ကထါ ဖဲလံာ်အ့းဖ့းစူး ဆၢဒိၣ် 6 ဆၢဖိ 5 တုၤလီၤလၢ 9 ဖဲန့ၣ် တဲဝဲဒၣ်ဒ်အံၤ, A good slave, obey your master sincerely and serve him diligently. A good master, treat your slave justly, so your master in heaven won't judge you. ကုၢ်လၢအဂ့ၤတဂၤဧၢ, ကနၣ်တၢ်, နကုၢ်ကစၢ်, ကနၣ်န့ၢ်တၢ်လၢတၢ်သူၣ်အိၣ်သးအိၣ်ဒီးမၤန့ၢ်တၢ်လၢတၢ်သူၣ်အိၣ်သးအိၣ်တၢ်ဖံးတၢ်မၤ, ဒီးကုၢ်ကစၢ်စ့ၢ်ကီးန့ၣ် နကုၢ်န့ၣ် အဝဲဒၣ် treat ကစၢ်ယွၤအဘျုးအဖှိၣ်မ့တမ့ၢ်န့ၣ် ပတၢ်စံးဘျုးတဘျီအံၤန့ၣ် ပမၤတၢ်တသ့ဘၣ်. ကစၢ်ယွၤအဘျုးအဖှိၣ်အဃိသတး ပမၤတၢ်သ့လီၤ. ရှေးဦးစွာ ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ ဘုရားရဲ့ ကျေးဇူးတော်ကြောင့်သာ မဟုတ်ရင် ကျွန်တော်တို့ရဲ့ ကျေးဇူးတော်ချီးမွမ်းခြင်း အစီအစဉ် သုံးကြိမ်တစ်ကြိမ်ကို ကျွန်တော်တို့ လုပ်နိုင်မှာ မဟုတ်ဘူး။ ဘုရားရဲ့ ကျေးဇူးတော်ကြောင့်သာ ကျွန်တော်တို့ လုပ်နိုင်တာ ဖြစ်တယ်။ န့ၣ်မ့ၢ်ဒီး ယစံးဘျုးဘၣ် မိၢ်ပၢ် သရၣ်သမါဆဲ မုၢ်စ့ကိၣ် 11 အံၤန့ၣ် မ့ၢ်ဟဲထီၣ်န့ၣ် ဘၣ်တၢ်မနုၤလဲၣ် တၢ်ပှံာ် ကဲ တနီၤဒ်ကယဲၢ်ခိၣ်တစဲး ကျဲဖိန့ၣ် နးထီၣ်လီၤသိးဒီး ဒ်လဲၣ်ဒ်လဲၣ်န့ၣ် ကျဲန့ၣ်လၢ ဟဲထီၣ်လၢအတုၤအဃိသတး ပစံးဘျုးဘၣ် မိၢ်ပၢ်သရၣ်သမါဆဲ ဟဲလၢအယံၤ, တနီၤနီၤဟဲလၢညောင်လေးပင်, တနီၤနီၤဟဲလၢရွှေကျင်, တနီၤနီၤဟဲလၢကီၢ်ခဲ USA ဟဲတုၤဒ် နုာ်လၢပစံးဘျုးဘၣ် မိၢ်ပၢ်သရၣ်သမါဆဲ ပစံးဘျုးဘၣ်ဖးဒိၣ်လီၤ. မ့ၢ်ဝံၤဒီး ယၤဒ်ယကတိၤလၢပှၤကညီကျိာ်ဒ် တပာ်ကဲစီၤဘၣ်, ယကတဲလၢပာ်လီၤဘၣ်နီၤ, ယကတဲလၢပာ်လီၤ. ဒ် ဘၣ်တၢ်မနုၤလဲၣ် မဟါတနံၤန့ၣ် ပှၤယ့ၣ်ၡူးန့ၣ် အဝဲတၢ်ကတိၤစံးဘျုးန့ၣ် အဝဲတဲဘၣ်, ဒီးဘၣ်အဝဲမူဒါအတညါ အဝဲတအိၣ်ဒီးယပာ်ဟံးဒီးအဝဲမူဒါ နဒၣ် ယၤဒ်ယကတဲလၢပှၤကညီကျိာ်န့ၣ် နပံၤကလးပံၤကလးလီၤ, နပစဲယါလီၤ. မ့ၢ်ဒီးယစံးဘျုးဘၣ် တၢ်အိၣ်ဖှိၣ်တၢ်မဲလီၤ ကိးဂၤဒဲး လၢ ဟီၣ်ဒူၣ်ကျိမ့ၢ်ဂ့ၤ, မ့ၢ်ဒီး ကီလီၤထွဲတၢ်မ့ၢ်ဂ့ၤ, မ့ၢ်ဒီး လၢညါမုၢ်ကွံမ့ၢ်ဂ့ၤ, တၢ်ဟိအီၤမ့ၢ်ဂ့ၤ, တၢ်ဟိအီၤတအိၣ်သိး ယတပာ်ဒုၣ်ပာ်ဒါဘၣ်, တဟဲအလိၤဟဲလၢအတုၤလီၤ, ပစံးဘျုးဘၣ် မ့ၢ်ဒီး စီၤလိၤခိၣ် ထံပျါ အိၣ်တီဒုးလီၤဘၣ်နီၤ, မဲာ်ကဒံ အိၣ်တီဒုးလီၤ, ဖဲဒၣ်အတနံၤညါန့ၣ် ထံၣ်ဘၣ်မဲာ်ခံလၢအဖိဆဲအိၣ်တီဒုးလီၤ, တီဒုးတီထၢလီၤ, မ့ၢ်ဒၣ်ပစံးဘျုးဘၣ် ဖးဖးလီၤ, ပစံးဘျုးဘၣ်ဒိၣ်လီၤ, မ့ၢ်ဝံၤဒီးယစံးဘျုးဘၣ်အိၣ်တကံဆဲ အဝဲဒၣ် ဖီၣ်ပဒ့ဒၣ်, ပမုၢ်စ့ခိၣ်တဘျဲၣ်အံၤန့ၣ် ထံန့ၣ်နးဒိၣ်မး, ထံတအိၣ်ဘၣ်, ထံန့ၣ်ပပာ်တဲာ်လီၤ, အဝဲဒၣ်ကဖီဝဲဒၣ်အဂီၢ်ကီဒိၣ်မး, အဝဲဒၣ်ဖီန့ၢ်ဝဲလံတသ့ပပာ်, မၤန့ၢ်လၢအဂ့ၤကတၢၢ်အဃိ ပစံးဘျုးဘၣ်ဖးဒိၣ်လီၤ, မ့ၢ်ဝံၤဒီးပစံးဘျုးဘၣ်လၢ ပှၤတဲာ်ထံဖိဆဲ, အဝဲဒၣ်အဂီၢ်ကီဒိၣ်မး, သးကျဲတဘိအံၤန့ၣ် ပျ့ၤမံတအိၣ်န့ၣ် တဲာ်ထံတသ့ဘၣ်, လိၤလိၤလီၤ, အန့ၣ်ဝဲဒၣ် အဝဲဒၣ်မၤန့ၢ်လၢအဂ့ၤကတၢၢ်အဃိ ပစံးဘျုးဘၣ်လီၤ, မ့ၢ်ဝံၤဒီး ပစံးဘျုးဘၣ် အိၣ်တီဒုးဒံး ဂီၤ 19 ဘ့ၣ် အကိညါန့ၣ်ဘၣ်နီၤ, ပှၤမၤပူၤဒၣ် ဂီၤ USA, ဂီၤနီၣ်ဝ့, ဂီၤမြန်မာ, ဂီၤအီစထြ့လယါ, ဂီၤ England, အဝဲဒၣ်န့ၣ် ပစံးဘျုးဘၣ်ဖးဒိၣ်လီၤ, အဝဲဒၣ် ပာ်ဖှိၣ်လီၤအစုဖိဆဲ မၤစၢၤဝဲအဃိ ပစံးဘျုးဘၣ်လီၤ, တၢ်ခါအံၤတၢ်စံးဘျုးတခီ တဘျီအံၤန့ၣ် ပစုဖိဆဲမ့ၢ်မၤ မ့ၢ်တပာ်ဖှိၣ်န့ၣ် ပမၤတၢ်တသ့ဘၣ်, ပစုဖိဆဲမ့ၢ်ပာ်ဖှိၣ်မးလီၤ ပမၤတၢ်သ့အဃိသတးလီၤ, ဒ်သိးစုဖိဆဲပာ်ဖှိၣ်တၢ်န့ၣ် ပစံးဘျုးဘၣ်ဖးဒိၣ်လီၤ, မ့ၢ်ဒီးပစံးဘျုးဘၣ် လၢတၢ်ခါန့ၣ်ဘၣ်နီၤ, သးစၢ်ဆဲ ဟဲမၤပိာ်န့ၢ်ဝဲလၢကျဲ ကၠိဖိဆဲ, ဟဲပိာ်န့ၢ်ဝဲကျဲလၢအဂ့ၤကတၢၢ်, ဟဲမၤစၢၤဝဲအဃိ ပစံးဘျုးဘၣ်, မ့ၢ်ဒီးပစံးဘျုးဘၣ်တံၤကၠီၣ်ဝ့ ပစံးဘျုးဘၣ်ပၢ်ဒိၣ်အဲၣ်ထူလ့ဘၣ်, အဝဲဒၣ်ဟဲစိ ဟဲစိဝံၤလၢဝံၤအီၤကျီဒၣ်, ယတဲအိၣ်ဘှံး, တအိၣ်ဘှံးလၢလီၤမး, အဝဲဒၣ်ကျီလီၤ, ယတဲလၢနၤစဲးတမ့ၢ်ဘၣ်, ပှၤကညီ ဃုာ်တီနံၤတီနၤလီၤ, မုၢ်နၤခီလဲၤဃုာ်လီၤ, မုၢ်သါခီလဲၤဃုာ်လီၤ, ယတဲမၤပှဲၤပှဲၤလီၤ. ဒိတၢ်ဂီၤမူ, ဒိတၢ်ဂီၤမူန့ၣ်, ဒိတၢ်ဂီၤမူနီၤ, ဒိတၢ်ဂီၤမူနီၤ, ဃူတဂ့ၤနီၤ, ဒိတၢ်ဂီၤမူနီၤ, မၤသံဖျါဆံမဲာ်ဒံး. ပှၤဒ်တဝံၤဒံးဘၣ်လၢန့ၣ်, ကဲနံၤလံ. ယွၤပကစၢ်လၢဆၢခီဖျိတ့ၢ်ပှၤ လၢပတၢ်လဲၤခီဖျိသ့ၣ်တဖၣ်, မုၢ်နံၤမုၢ်သီလၢပဂီၢ် ဖဲပအိၣ်မူကတီၢ် ပထံၣ်ယွၤတၢ်ဆိၣ်ဂ့ၤလၢပဂီၢ် ဒီးယွၤပကစၢ် လၢဆၢခီဖျိတ့ၢ်ပှၤ လၢပတၢ်လဲၤခီဖျိသ့ၣ်တဖၣ်, ထီၣ်ယွၤပကစၢ် လၢဆၢခီဖျိတံၢ်ပှၤ လၢပတၢ်လဲၤခီဖျိသ့ၣ်တဖၣ် မုၢ်နံၤမုၢ်သီလၢပဂီၢ် ဖဲပအိၣ်မူကတီၢ် ပထံၣ်ယွၤတၢ်ဆိၣ်ဂ့ၤလၢပဂီၢ် သးဝံၣ် ဟၤလ့လူယၤ စံးပတြၢၤအီၤလၢပသး မၤလၤကပီၤစံးဘျုးအီၤ ပတၢ်လဲၤခီဖျိဆူညါ ဘီပလဲၤတၢ်ဒီးကစၢ်ယွၤ အဝဲကမ့ၢ်ဝဲပတၢ်မုၢ်လၢ် သးဝံၣ် ဟၤလ့လူယၤ စံးပတြၢၤအီၤလၢပသး မၤလၤကပီၤစံးဘျုးအီၤ ပတၢ်လဲၤခီဖျိဆူညါ ဘီပလဲၤတၢ်ဒီးကစၢ်ယွၤ အဝဲကမ့ၢ်ဝဲပတၢ်မုၢ်လၢ် အဝဲကမ့ၢ်ဝဲပတၢ်မုၢ်လၢ် ဒီးပတၢ်ထုကဖၣ်ကရူၢ် ကဒိၣ်ထီၣ်ထီထီၣ်အဂီၢ် တုၤလၢဟီၣ်ခိၣ်ဒီဘ့ၣ်ညါ ကသ့ၣ်ညါဘၣ်အဂီၢ်, ဒ်သိးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. မ်ကစၢ်ယွၤကအိၣ်ဒီးသုလၢတၢ်စံးဘျုးယွၤအတၢ်ရဲၣ်တၢ်ကျဲၤ တဘျီအံၤ စးထီၣ်လၢအခီၣ်ထံး ဒီးတုၤလၢအကတၢၢ် မံၤဝဲဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဆၢမုၢ်လၢ် ဒီးပဆၢဂ့ၤဆၢဝါဘၣ်သုန့ၣ်လီၤ. 1 ကရံၣ်သူး အခိၣ် 3 အဆၢဖိ 9 အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. ဒ်န့ၣ်အသိး ပဝဲတၢ်ထုကဖၣ်ကရၢအံၤ ပမ့ၢ်အိၣ်ဒီးတၢ် ပတအိၣ်ဒီးတၢ်ဒူၣ်တၢ်အဆၢဘၣ်. ဒ်ပမ့ၢ်ပှၤခရံာ်ဖိသကိးသကိး ဒီးပမၤသကိးတၢ်လၢယွၤအဘီမုၢ် တၢ်သးခုကစီၣ်ကဒိၣ်ထီၣ်အဂီၢ်န့ၣ်လီၤ. ယွၤအိၣ်ဒီးပှၤခဲလၢာ်. သရၣ်မုၣ်ဒါတူဝ့ ပှၤပၢၤလီၢ်ဆ့ၣ်နီၤတၢ ဟီၣ်ခိၣ်ဒီဖျၢၣ် ကညီခရံာ်ဖိ တၢ်ထုကဖၣ် တၢ်ရ့လိာ်မုာ်လိာ် ကရၢ ကရူၢ် 19 ကရူၢ်, မ့ၢ်ဘၣ်တဲန့ၣ် ခဲအံၤန့ၣ် ပကီၢ်န့ၣ်အိၣ်ဝဲဒၣ် 16 ဘ့ၣ်, ဘၣ်ဆၣ်ပကရူၢ်အါထီၣ်ဝဲတကရူၢ်လၢတံၤမီဆိ, ဘၣ်ဆၣ်နာ်က့န့ၣ် အမံၤတအိၣ်ဒံးလၢ ပတၢ်ထုကဖၣ်အကရူၢ်ဒံးဘၣ်. ခဲအံၤန့ၣ်အိၣ်ဒံးဒၣ် ကရူၢ် 19 ကရူၢ်လီၤ. တံၤမီဆိတကရူၢ်န့ၣ် လၢ ကဲခိၣ်ကဲဘါ လၢကယၤန့ၣ် အဝဲန့ၣ်န့ၣ် တပာ်ဒံးလၢပတၢ်ထုကဖၣ်ကရူၢ်အကျါဒံးဘၣ်. နာ်က့န့ၣ် အိၣ်လံ. အဃိသတးဒီး မုၢ်မဆါတနံၤညါအံၤန့ၣ် ယနီၢ်ကစၢ်ဒၣ်ယဲ ယစံးဘျုးဘၣ်ကစၢ်ယွၤ ခီဖျိလၢဟ့ၣ်ယၤတၢ်ဂံၢ်တၢ်ဘါ အဃိဒီး ယမၤကဲအီၣ်ကဲ လဲၤကဲက့ၤကဲ ဖံးကဲမၤကဲလီၤ. အဃိဒီးပတၢ်စံးဘျုးတဘျီညါအံၤန့ၣ် ပှၤလၢအမၤစၢၤပှၤ ကီၢ်ဝဲဒၣ်ယဲၢ်ဘ့ၣ် USA ကရူၢ်န့ၣ် 43,608,000, နီၣ်ဝ့အီၤန့ၣ် 4,208,000, မြန်မာအီၤန့ၣ် 4,500,000, အီစထြ့လယါန့ၣ် 18,200,000, အ့ကလၢၢ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ပပှၤပၢၤလီၢ်ဆ့ၣ်နီၤခံ သးပှၢ်ဒိၣ်ရ့ဒိၣ် မၤစၢၤဝဲဒၣ် 600,000, အန့ၣ်န့ၣ် ပတၢ်န့ၣ်ခဲလၢာ်န့ၣ် စ့ခဲလၢာ်န့ၣ် န့ၢ်ဝဲဒၣ် 26,500,000, ခိ 800 ဒီးပထုးထီၣ်ဝံၤတၢ်ဘူးတၢ်လဲ လၢဘၣ်လဲ ဒီးတၢ်လဲတၢ်ခး အန့ၣ် 458,000 ဒီးပသ့လံဝဲဒၣ် 72 ကလီၢ်, ပသ့ဝဲတ့ၢ် 72 ကလီၢ်, ဒီးပတၢ်စံးဘျုးတဘျီညါအံၤန့ၣ် တၢ်လၢာ်ဘူၣ်လၢာ်စ့ၤဝဲဒၣ် 62 ကလီၢ်, ဒီးပသ့ဝဲတ့ၢ်ဝဲဒၣ်အကလီၢ် 10, အဝဲန့ၣ်န့ၣ်မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ဘၣ်ပဝဲမုၢ်စ့ခိၣ်ကရူၢ် ဒီးပမၤသကိးတၢ်လၢဟီၣ်ခိၣ်ဒီဖျၢၣ်, ပှၤလၢအဟ့ၣ်ကူၣ်ဟ့ၣ်ဖးပှၤမ့ၢ်ဂ့ၤ, ပှၤလၢအဟ့ၣ်ဂံၢ်ဘါပှၤမ့ၢ်ဂ့ၤ, ဒီးပှၤလၢအဟ့ၣ်တၢ်မၤစၢၤ တၢ်ဘူၣ်တၢ် တၢ်လၢ တၢ်မၤဘူၣ်မၤတီၢ် မ့ၢ်ကစၢ်ယွၤကလုၢ်ကထါစံးဝဲဒၣ် ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤန့ၣ်ဒိးန့ၢ်တၢ်, အဃိသတးဒီးကီၢ်ယဲၢ်ဘ့ၣ်လၢအဟ့ၣ်ပှၤတၢ်အံၤန့ၣ် ကဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ် ခါဆူညါအဆၢတဖၣ်အဆၢ, ဒီးကမၤဘူၣ်တၢ်အါန့ၢ်အလီၢ်အဆၢတဖၣ်အဆၢ, အန့ၣ်ပမုၢ်လၢ်ကွၢ်စိတၢ်လၢ ကစၢ်ယွၤအိၣ်ဒီးကစၢ်ယွၤကလဲၤတၢ်ဒီးအီၤ စးထီၣ်မုၢ်တနံၤဒီးခါဆူညါလီၤ. တၢ်လၢတၢ်မၤန့ၣ် ပမၤတဂၤတသ့ဘၣ်, ပဘၣ်မၤသကိး, ပမၤသကိးဘၣ်ဆၣ်တက့ၢ်န့ၣ် ပသးကဘၣ်စဲဒီးကစၢ်ယွၤ, ပသးမ့ၢ်တစဲဒီးကစၢ်ယွၤန့ၣ် ပမၤကစၢ်ယွၤတၢ်မၤန့ၣ် အပိာ်လီၤ, တၢ်ကလီလီၤ. ပမၤကစၢ်ယွၤတၢ်မၤလံ, ပမ့ၢ်တနာ်န့ၣ် မ့ၢ်တၢ်ကလီကလီလီၤ. အဃိသတးဒီးယတဲပှၤ ပမၤကစၢ်ယွၤတၢ်မၤတလိၣ်ဘၣ်. တၢ်စံးဘျုးတဘျီအံၤန့ၣ် ယကမၤ ဒိၣ်ဒိၣ်မုၢ်မုၢ်လီၤ. ဖဲအကလၢာ်ဝဲလီၤ. အဃိသတးဒီးပသ့ၣ်ညါလၢတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ဟဲလၢကစၢ်ယွၤတၢ်ကတဲာ်ကတီၤလီၤ. ပဝဲန့ၣ်အိၣ်လီၤလၢပမၤဒီးပအီၣ်လီၤ. အဃိသတးန့ၣ် တၢ်မၤဘူၣ်မၤတီၢ်န့ၣ် ဟဲဝဲဒၣ်လၢကီၢ်ယဲၢ်ဘ့ၣ် အတၢ်ဟ့ၣ် ပှၤတၢ်မၤဘူၣ်မၤတီၢ်ဒီး ပမၤဒီးတၢ်စံးဘျုးန့ၣ်လီၤ. အဃိသတးဒီး 2024 ဒီးပမ့ၢ်ဘၣ်ကွၢ်လၢ်လၢအပူၤကွံာ်ဒ်ဒီး တၢ်သီၣ်တချုးသီၣ်တထီ, ဘၣ်ဆၣ်တက့ၢ်န့ၣ် ယဲန့ၣ် ယပီၢ်လီၤယမံၤလၢနာ်ယွၤ, အဃိန့ၣ် ယနာ်ကစၢ်ယွၤလီၤ. အဃိသတးဒီးပှၤတဲယၤ ကစၢ်ယွၤန့ၣ်ဘၣ်ကွၢ်နာ်ကွၢ်နာ်, ယတကွၢ်နာ်ဘၣ်, ယနာ်လၢသူၣ်လၢသးလီၤ. တၢ်ကဟဲဒၣ်ဝဲ, ကဟဲဆံးအါလဲၣ် ကဟဲဒၣ်ဝဲ, ဘၣ်ဆၣ်တက့ၢ်န့ၣ် ယသန့ၤသးလၢကစၢ်ယွၤ, ဒီးယမၢကစၢ်ယွၤဒီသဒၢ သူၣ်ထံပှၤသးသ့ၣ်တဖၣ်လၢအဟဲ, တၢ်ခံလါအပူၤန့ၣ် ခးဝဲကျိသၣ်အဖျၢၣ်တကထိလၢအဘျဲၣ်, အဃိန့ၣ်န့ၣ် တလီၤတဲာ်လၢ ပတၢ်ထုကဖၣ်ဒၢးပူၤနီတဖျၢၣ်ဘၣ်, ဒီးတလီၤတဲာ်လၢပသဝီနီတဖျၢၣ်ဘၣ်, တလီၤတဲာ်လၢကဝီၤရူနီတဖျၢၣ်ဘၣ်, တလီၤတဲာ်လၢသုးဒ့အကလုာ်နီတဖျၢၣ်ဘၣ်. အဃိသတးဒီးခီဖျိလၢကစၢ်ယွၤ နီၢ်ပူၤနီၢ်ခဲန့ၢ်ပှၤ, ယတဲလီၤ နအိၣ်ဒီးနမူနဒါ, တၢ်ကလုၢ်လီၤလၢနဘၣ်ခးဒ်ဒီး နကဘၣ်ခးကဲကဲလီၤ. ဘၣ်ဆၣ်တက့ၢ်န့ၣ် ယဲယနာ်ကစၢ်ယွၤလီၤ. ယမၢကစၢ်ယွၤနီၢ်ပူၤထီၣ်ဖျဲးဝံၤလီၤ. သုတလီၤဘၣ်လၢပပှၤကလုာ်ပှၤကညီ မၤတီဝံၤလီၤ, တလီၤဘၣ်တၢ်နီတမံၤဘၣ်. ဒီးယအိၣ်လၢဟံၣ်, အဟဲန့ၣ်သီၣ်အမျိုးမျိုးလီၤ.